ကဲ ဟါလၢအဂ့ၤ ဂီၤလၢအဂ့ၤ ဒီပုၢ်ဝဲၢ်မုၢ်အဖါတံၢ်ဝဲဒိကနၣ်တၢ်ဖိကိးဒံနီၢ်ဂၤဒဲး တဟါအံၤဒုးဒီး ဖဲတူၢ်လိာ်ကဒါဒီးပသးလံ. တဟါအံၤဒုး ကဟဲတဲနဲၣ်ကဒါအီၤသုလၢတၢ်ဂ့ၢ်နီၢ်ကီၢ်ဝဲဘၣ်ဃးဝဲဒၣ်ဒီးတဲပြၢနီၤ. ဒီးတဲပြၢဂ့ၢ်တခါအံၤဒုးဒီး မ့ၢ်လီၤပျံၤဧါတလီၤပျံၤဧါဒုးဒီး အိၣ်ဝဲဒၣ်လၢပှၤဒိကနၣ်တၢ်ဖိစုပူၤလီၤနီၤ. ဒီးလီၤပျံၤမ့ၢ်ဂ့ၤ တလီၤပျံၤမ့ၢ်ဂ့ၤဒုး ပကဒိကနၣ်သကိးဘၣ်နီၤ, မုာ်ဂ့ၤတမုာ်ဂ့ၤဒုးဒီး ခါဒုးဒီး ပကလဲၤလၢတၢ်တဲဖိတခါအံၤနီၤ. တၢ်တဲဝဲဒၣ်ဒုးလၢတဘျီခါနီၤ, ဒီးသဝီအိၣ်ဝဲဒၣ်တဖျၢၣ်ယဲနီၤ, သဝီတဖျၢၣ်န့ၣ်ဒုး အဝဲတအိၣ်ယံၤဝဲဒၣ်ဝ့ၢ်ယဲဘၣ်နီၤ, အိၣ်ဘူးလီၤဝ့ၢ်ယဲလီၤ, အိၣ်ဝဲဖဲဝ့ၢ်နၢ်ပၤထံးန့ၣ်. ဒီးသဝီတဖျၢၣ်ဒုး သဝီဖးဒိၣ်လီၤနီၤ. ဒီးဖဲသဝီတဖျၢၣ်န့ၣ်အပူၤန့ၣ်ဒုး အိၣ်ဝဲဒီး ပှၤသၢထံဖးဒိၣ်တဂၤယဲနီၤ, ပှၤသၢထံတဂၤန့ၣ်ဒုး အဝဲဒုးသၢထံမိၢ်နီၤ. ဘၣ်မနုၤအဃိလဲၣ်န့ၣ် ဖဲသဝီတဖျၢၣ်န့ၣ်အပူၤန့ၣ် ပှၤလၢအတၢ်တအိၣ်တယၢၤ ပှၤလၢလိၣ်ဘၣ်ကျိၣ်လိၣ်ဘၣ်စ့သ့ၣ်တဖၣ်န့ၣ်ဒုး အဝဲလဲၤဃ့ဆိဝဲဖဲသၢထံတဂၤန့ၣ်အိၣ်ယဲလီၤ. ဒီးသၢထံတဂၤန့ၣ်ဒုး အဝဲမ့ၢ်ဝဲသၢထံဒိၣ်ထဲလဲၣ်ဒိၣ်န့ၣ် အဝဲအတၢ်ပာ်ဒိၣ်သးတအိၣ်ယဲဘၣ်နီၤ. ဒီးပှၤမ့ၢ်လဲၤဃ့လိာ်အတၢ်အကျိၣ်အစ့တဘျီလၢ်လၢ်န့ၣ် အဝဲဟ့ၣ်ဒုးဝဲဒၣ်ကိးဘျီဒဲးလီၤနီၤ. ဒီးဘၣ်မနုၤအဃိလၢသၢထံဂၤန့ၣ် အဝဲကဲဒိၣ်ထဲထဲန့ၣ်လဲၣ်န့ၣ် ခီဖျိလၢအမါန့ၣ် အဝဲမ့ၢ်ပှၤလၢအမၤထူနီၤ, တကးဒံးဘၣ်န့ၣ် အဝဲဒုးဘၣ်ဃးစံးဘှါယဲန့ၣ်သု. ဒီးအမါဒုး အဝဲမၤဝဲဘၣ်ဃးတၢ်မျၢ်ပလဲသ့ၣ်တဖၣ်န့ၣ်ဒုး ပှၤအဝဲမၤတၢ်န့ၣ်ဒုး လဲၤထီၣ်လဲၤထီတပှၢ်လီၤနီၤ. မ့မ့ၢ်အဝၤတခီဒုး အဝဲမၤအီၣ်ဘၣ်ဃးစံးဘှါယဲတခါန့ၣ်ဒုး ဘၣ်ဃးဝဲဒုး အဝဲမၤအီၣ်ဝဲစ့သ့ၣ်နီၤ, ဒီးဖဲလီၤဒုး အဝဲမၤအီၣ်ဝဲတၢ်ဂုၤအဂၤသ့ၣ်တဖၣ်လီၤ. ဒီးမ့မ့ၢ်လၢအမါတခီဒုး ပှၤအဝဲမၤအီၣ်ဘၣ်ဃးထူဖိလွဲဖိ တၢ်မျၢ်ပလဲသ့ၣ်တဖၣ်န့ၣ်ဒုး ပှၤတန့ၢ်တန့ၢ်န့ၣ်ဒုး အဝဲကဲဒိၣ်ထီၣ်ရုၢ်ရုၢ်လီၤနီၤ. ဒီးဖဲန့ၣ်ဒုးဒီး ပှၤဒီမါဝၤခံဂၤန့ၣ်ဒုးဒီး အဖိဒီးအိၣ်ဝဲဒၣ်ခံဂၤယဲလီၤ. အဖိန့ၣ်မုၣ်တဂၤခွါတဂၤ. ဒီးအဖိမုၣ်ဖိခွါခံဂၤန့ၣ်ဒုး တမ့ၢ်လၢအဒိၣ်ထဲန့ၣ်ကဲဆိးဒံးဘၣ်, တမ့ၢ်အမုၣ်ကနီၤဒံးဘၣ်နီၤ. သနာ်က့မ့မ့ၢ်လၢအဖိခွါန့ၣ်ဒုး ကအိၣ်ဝဲလၢအနံၣ် 10 ဘျဲၣ်ယဲလံ. မ့မ့ၢ်လၢအဖိမုၣ်ဒုး ကအိၣ်ဝဲဖဲ 7 နံၣ် 8 နံၣ်နီၤ, တၢ်တဲတၢ်ပိၢ်န့ၣ်ဒုး. ဒီးဖဲန့ၣ်ဒုးဒီး အမါန့ၣ်ဒုး အအိၣ်ဝဲဒီးအနံၣ်လါယံာ်လီၤဒုး ပှၤလၢတဆိကမိၣ်အပူၤန့ၣ် အဝဲဆိးက့ၤထီၣ်ဃဲယဲလီၤနီၤ. ဒီးဖဲလီၤဒုးဒီး အမါန့ၣ်ဒုး ဆိးက့ၤအီၤလီၤဒုးဒီး လၢတၢ်တပာ်သးပူၤဒီး အဝဲသံဝဲဒၣ်ညီကဒါလီၤ. တုၤမ့ၢ်လၢအမါသံလီၤဒုး အမါမၤပာ်ဝဲဒၣ် တၢ်ထူးတၢ်တီၤတၢ်မျၢ်ပလဲသ့ၣ်တဖၣ်န့ၣ်ဒုး အိၣ်ဝဲဒၣ်ဒီဒူၣ်န့ၣ်. ဒီးဖဲလီၤဒုး မ့မ့ၢ်လၢအဝၤတခီဒုး တဘျီဒုး အဝဲမါသံလီၤဒုး အဝဲကမၤက့ၤကဖီၣ်က့ၤတၢ်ဖံးတၢ်မၤသ့ၣ်တဖၣ်န့ၣ် လၢအမါလီၢ်ဒီးဖီၣ်ဝဲတဘၣ်. ဘၣ်မနုၤအဃိလဲၣ်န့ၣ် တၢ်လၢအမါမၤဝဲဒၣ် စံးဘှါယဲတခါန့ၣ်ဒုး အမါမၤအဆၢကတီၢ်န့ၣ်ဒုး အဝဲတကနၣ်ဃုာ်ယဲဘၣ်, အဝဲမၤဝဲဒၣ်အစံးဘှါယဲလၢအဂုၤအဂၤယဲလီၤ. ဒီးတုၤမ့ၢ်လၢအမါသံလီၤဒီးဖီၣ်က့ၤဝဲတဘၣ်လီၤဒုးဒီး အဝဲဟံးပာ်က့ၤဝဲဒၣ်တၢ်မျၢ်ပလဲထူဖိလွဲဖိသ့ၣ်တဖၣ်လီၤ. တုၤမ့ၢ်လၢဟံးပာ်က့ၤဝဲလီၤဒုးဒီး ဖဲလီၤဒုးဒီး ဆိကမိၣ်ဝဲဒုး တၢ်သ့ၣ်တဖၣ်ဒုး ကဟ့ၣ်ဒုးက့ၤအဖိမုၣ်ဖိခွါလီၤနီၤ. ဒီးဖဲလီၤဒုးဒီး အတၢ်န့ၣ်ဒုး ဟံးပာ်ခူသူၣ်က့ၤဝဲပာ်ဃာ်ဝဲဒၣ်လၢအဖိမုၣ်ဖိခွါဂၤန့ၣ် တသ့ၣ်ညါအလီၢ်န့ၣ်. ဒီးတၢ်တဲဒီးတၢ်ဝဲန့ၣ်ဒုး အဝဲအိၣ်ဒီးဝဲဒၣ်တယံာ်တမီၢ်လီၤဒီး အဝဲလိၣ်ဘၣ်ဒီးအါထီၣ်ဝဲအသကိးတဂၤက့ၤ. ဘၣ်မနုၤအဃိလဲၣ်န့ၣ် တၢ်အဝဲအိၣ်တ့ၢ်လီၤတဲာ်အီၤဒီးယံာ်လံအဃိန့ၣ်, အနံၣ်ဒီးအနံၣ်လံအဃိန့ၣ်ဒုး ဒီးဆိကမိၣ်ဝဲဒီး မ့ၢ်အိၣ်ထီၣ်လီၤသကိးတဂၤဒုး ဘၣ်ဒီးကမုာ်ဒိၣ်န့ၣ်က့ၤနၤ. တဘျီန့ၣ်ဒုးဒီး အဝဲဟံးထးဒီးအမါလၢသီတဂၤဒီး တုၤမ့ၢ်လၢအဝဲဟံးထးဒီးအမါလၢသီတဂၤဝံၤလီၤဒုး ပှၢ်မ့မ့ၢ်အမါလၢခံတဂၤဒုး အဝဲဒုးတကျၢၤတၢ်နီတမံၤမံၤ အသ့ၣ်ညါအီၣ်တမံၤလီၤနၤ. ဒီးအဝဲဘၣ်ဃးစံးဘှါယဲအဂ့ၢ်ကျိၤဒီး အဝဲမၤဝဲတဘၣ်နီတမံၤမံၤ, ဒီးဒွးဝဲဒၣ်လၢအဝၤတဂၤဒုးကဲသၢထံလီၤအဃိန့ၣ်ဒုး တလိၣ်မၤတၢ်နီတမံၤမံၤယဲဘၣ်. ဒီးဒုးဖဲလီၤဒုးဒီး အတၢ်န့ၣ်ဒုး အိၣ်အီၣ်အိၣ်အီၣ်ဝဲဒီးလၢအဝၤန့ၣ်လီၤဒုး ပှၢ် မ့မ့ၢ်လၢအဖိမုၣ်ဖိခွါဂၤန့ၣ်ဒုး အဝဲဒုးဒိၣ်ထီၣ်လံ, ဒိၣ်ထီၣ်လီၤဒုးဆိကမိၣ်ဝဲ တၢ်ဒုးမိၢ်ဒီးပၢ်ခံဂၤဒုး မိၢ်ဒီးမ့ၢ်မိၢ်နီၢ်ကီၢ်ကဲဒၣ်မိၢ်ယၤအဃိန့ၣ်ဒုး အိၣ်လီၤဘၣ်မုာ်လဲၣ်. တဘျီန့ၣ်ဒုး ပှၢ်တဲဒၣ်အပၢ်န့ၣ် တဲဒၣ်အပၢ်ဧၢ တဲဝဲ ဒီးအိၣ်တီၢ်သုဒီမါဝၤခံဂၤန့ၣ်မး တဲ, ဒီးပဒီပုၢ်ဝဲၢ်ခံဂၤဒီး ပကလဲၤအိၣ်ညီလၢဝ့ၢ်ပူၤလီၤ. ဒီးဖဲလီၤဒုးဒီး အပၢ်ဒုးတအဲၣ်ဒိးယဲဘၣ်နၤ, ဘၣ်မနုၤအဃိလဲၣ်န့ၣ် တၢ်အဖိဒုးအိၣ်ဒီးခံဂၤယဲလီၤနၤ. ပှၢ်မ့မ့ၢ်လၢအမါယၢ်တဂၤန့ၣ်ဒုး သူၣ်တဂ့ၤသးတဝါယဲဘၣ်. တဘျီန့ၣ်ဒုး အဝဲကွၢ်ပှၤဖိတမုာ်လီၤဘၣ်. ကွၢ်အဖိတမုာ်ဘၣ်တကးဘၣ်န့ၣ် အဝဲဒုး ကူၣ်သီဒၣ်လၢအဝၤဖီခိၣ်လံ. တုၤမ့ၢ်လၢအဝဲကူၣ်အၢကူၣ်သီတၢ်လၢအဝၤဖၢခိၣ်လီၤဒုး ဖဲလီၤဒုးဒီး အတၢ်န့ၣ်ဒုး တၢ်အနၢ်ဟူဝဲတစဲးတစဲးယဲ, အဝၤန့ၣ်ဒုး အဝဲမ့ၢ်ပှၤတၢ်အိၣ်တၢ်ယၢၤအိၣ်လီၤတၢ်မျၢ်ပလဲအဃိန့ၣ်ဒုး အဝဲဒုးလၢခီၣ်ထံးခါဒီး အဝဲဆီၣ်ဝၤတပှၢ်လီၤ. ဒ်သိးအဝၤကဟ့ၣ်ဒုးအီၤတၢ်မျၢ်ပလဲသ့ၣ်တဖၣ်န့ၣ်, သနာ်က့အီၤဒီး အဝၤဒီးတတိၤဘၣ်လၢအဂီၢ်ဒီး တိၤဘၣ်လၢအဖိမုၣ်ဖိခွါအဂီၢ်ဒီး, တိၤဘၣ်လၢအဖိမုၣ်ဖိခွါအဂီၢ်လီၤဒီး အဝၤဟ့ၣ်ဒုးအီၤဘၣ်, အဝၤတတဲပၠးန့ၢ်အီၤယဲဘၣ်. တဘျီန့ၣ်ပှၢ်ယံာ်ထီၣ်ယံာ်ထီၣ်လီၤဒုး ဖဲလီၤဒုး အဝဲသးအ့န့ထီၣ်ဝၤလံနၤ, အဝၤတဟ့ၣ်ဒုးအီၤတၢ်မျၢ်ပလဲနီတစဲးဘၣ်အဃိန့ၣ်, ပှၢ်ဖဲလီၤဒုးဒီး အဝဲက့ၤတဲဝၤန့ၣ်, တဲဒၣ်ဖုဘှၢ်တဲဝဲ, ဒီးတၢ်မျၢ်ပလဲလၢညါသ့ၣ်တဖၣ်န့ၣ်တဲ, နလဲၤပာ်ခူသူၣ်ဖဲလဲၣ်တဲ, လီၤဒုးဖဲလီၤဒုးအဝၤန့ၣ်တဲအီၤယလီၤ, တတၢ်မျၢ်ပလဲအိၣ်ဘၣ်, ဘၣ်မနုၤအဃိလဲၣ်န့ၣ် အဝဲပမၤစံးဘှါယဲအီၤဒုး တမ့ၢ်ဘၣ်ဃးတၢ်မျၢ်ပလဲဘၣ်, ဒီးပှၤမၤတၢ်မျၢ်ပလဲထူဖိလွဲဖိဒီး ဘၣ်ဃးလၢအမါသးပှၢ်အဃိန့ၣ်ဒုးဒီး, အမါသးပှၢ်သံလီၤဒုးဒီး လီၤမၢ်ဝဲယလီၤနၤ, လံအဝဲမါဖိသၣ်န့ၣ်, ပှၢ်ဖဲလီၤဒုး အမါဖိသၣ်သ့ၣ်တနာ်ဝဲယဘၣ်နၤ, အမါဖိသၣ်တဲအီၤအါ နလံအီၣ်တၢ်လီၤ တၢ်မျၢ်ပလဲန့ၣ် အိၣ်ဝဲဒၣ်လၢနအိၣ်လီၤ. ဒီးဖဲလီၤဒုး အဝဲတဲဝဲဒၣ်အမါန့ၣ် တဲတအိၣ်လၢသးအိၣ်ဘၣ်တဲဝဲ, မ့ၢ်အိၣ်လၢသးအိၣ်ဒီး သးကဟ့ၣ်ဒုးနၤဒၣ်ဟီတဲ, ပှၢ်ဖဲလီၤဒုးဒီး အမါဖိသၣ်တနာ်ယဘၣ်နၤ, ပှၢ်ခံဂၤန့ၣ်ဒီး ယံာ်ထီၣ်ယံာ်လီၤဒုးဒီး အတၢ်န့ၣ်တဲဒၣ်ဂၤဖျၢၣ်ဂၤဖျၢၣ်လီၤဒုး, တၢ်အ့ၣ်လိာ်န့ၣ်ထီၣ်ယလီၤနၤ, တုၤတၢ်အ့ၣ်လိာ်ထီၣ်လီၤဒုး ပှၢ်အမါဒီးသးပှံၢ်ထီၣ်တၢ်ဒီး, ဖဲန့ၣ်အဆၢကတီၢ်လီၤဒုးဒီး အဝဲဆိကမိၣ်ဝဲဒၣ်လၢအကမံဧါ, အဝၤန့ၣ်, ဆိကမိၣ်ဝဲလၢအကမံတစဲးတဲအါလိာ်သးဝံၤလၢအဃိန့ၣ်ဒုး, ဖဲလီၤဒုးဒီး မ့မ့ၢ်လၢအဖိခံဂၤန့ၣ် တအိၣ်လၢဟံၣ်ဘၣ် ဆၢကတီၢ်ဖဲန့ၣ်အီၤ, ဒီးဖဲလီၤဒုးဒီး အမါဖိသၣ်ဒီး ကူၣ်အၢကူၣ်သီတၢ်ဒီးတၢ်, ပှၢ်ဆိကမိၣ်ဝဲဒၣ်ဒီးအံၤဒုး, မ့ၢ်မၤသံက့ၤအဝၤဒီး, အဝဲဒုး တၢ်လၢအအိၣ်လီၤအဝၤသ့ၣ်တဖၣ်န့ၣ်ဒုး တၢ်ထူးတၢ်တီၤသ့ၣ်တဖၣ်န့ၣ်ဒုး ကန့ၢ်ဘၣ်ခဲလၢာ်လီၤနၤ. ဒီးဖဲလီၤဒုးဒီး အတၢ်န့ၣ်ဒုးလၢအဝၤမ့ၢ်တပ့ၤဘၣ်သးဆၢကတီၢ်ဒီး အဝဲကးဘၢဝဲဒၣ်အဝၤနးဒဲခံလီၤခိၣ်တခၢၣ်လီၤဒုးဒီး အဝၤန့ၣ် အတၢ်န့ၣ်သံတဘျီဃီအံၤလီၤနၤ. တုၤလၢအဝၤသံလီၤဒုး ဖဲလီၤဒုးဒီး အဝဲဆိကမိၣ်လီၤက့ၤအသးတဘၣ်လီၤယဘၣ်နၤ. ဆိကမိၣ်လီၤက့ၤအသးတဘၣ်လီၤဒုးဒီး ဖဲလီၤဒုးဒီး အတၢ်န့ၣ် တၢ်တဲတၢ်ပိၢ်န့ၣ်ဒုး အဝဲထွဲးလီၤဟံၣ်ပူၤလီၤဒုးဒီး အဝဲဟးက့ၤဝဲလၢတၢ်လီၢ်အဂၤအံၤလီၤ. ဒီးဖဲလီၤဒုးဒီး အဖိမုၣ်ဖိခွါလၢ်န့ၣ်ဒုး အဝဲဟဲက့ၤဒီးထံၣ်ဝဲဒၣ်လၢအပၢ်တအိၣ်လီၤလီၤဒုး အပၢ်သံလံအဃိလီၤဒုးဒီး အဝဲတဆိကမိၣ်ဝဲဒၣ်လၢအမိၢ်ဖိသၣ်မၤသံဘၣ်. ဘၣ်မနုၤအဃိလဲၣ်န့ၣ် တၢ်အပၢ်အီၤဒုးခီဖျိလၢ အိၣ်ဝဲဒၣ်လီၤသးတၢ်ဆါအဃိန့ၣ်ဒုးဒီး ဆိကမိၣ်ဝဲဒၣ်လၢသးတၢ်ဆါထီၣ်သံလီၤ. ဒီးဖဲလီၤဒုးဒီး အဝဲဒုးတပာ်ဒ့ၣ်ပာ်ကမၣ်ဝဲဒၣ် အမိၢ်ဖိသၣ်ဘၣ်. ဘၣ်မနုၤလဲၣ် တၢ်တဆိကမိၣ်ဝဲလၢအမိၢ်ဖိသၣ်မၤသံဒီး ဒီးဖဲလီၤဒုးဒီး အဝဲဒုး ဒီပုၢ်ဝဲၢ်ခံဂၤန့ၣ်ဒုး အဝဲပာ်လီၤသးလံ ခီဖျိလၢအပၢ်ဒီးသံလံ အမိၢ်ဒီးသံလံအဃိန့ၣ်ဒုးဒီး တၢ်လီၢ်ဝဲဒုးတအိၣ်လီၤဝဲယဘၣ်. ဒီးကလဲၤအိၣ်က့ၤဝဲဒၣ်လၢဝ့ၢ်လီၤ. တဘျီဒုးဒီး အဝဲမၤဘူၣ်ထီၣ်က့ၤအပၢ်ဝံၤမိၢ်မိၢ်နီၢ်နီၢ်လီၤဒုး ဖဲသဝီတဖျၢၣ်န့ၣ်ပူၤဒီး အိၣ်လီၤဝဲဒၣ်အမုၢ်ဂၤတဂၤယဲနၤ. အမုၢ်ဂၤတဂၤန့ၣ်လီၤဒုးဒီး ဖဲလီၤဒုး အဝဲတဲဒၣ်အမုၢ်ဂၤန့ၣ် တဲဒၣ်အမုၢ်ဂၤဧၢတဲ အံၤဒုး အဝဲဒီပုၢ်ဝဲၢ်ခံဂၤဒုးဒီး တအိၣ်ဖဲသဝီတဖျၢၣ်လီၤဘၣ်, ပကလဲၤအိၣ်ကညီလၢဝ့ၢ်ပူၤတကပၤလီၤ. ဒီးဟံၣ်တဖျၢၣ်ဒုးဒီး ပှၤငါအိၣ်မ့ၢ်အိၣ်တခီဒုး ဒီးငါအိၣ်ဂ့ၤ, ဘၣ်မနုၤအဃိလဲၣ်န့ၣ် ပကဟဲက့ၤဟးက့ၤတဘျီတဘျီလီၤနီၤ. ဒီးဖဲလီၤဒုး အမုၢ်ဂၤဒုးတဲဝဲ ဂ့ၤလီၤမး ဖိဒိၣ်မုၣ်ဖိဒိၣ်ခွါသ့ၣ်တဘၣ်နီတမံၤဘၣ်, မုၢ်ဂၤကွၢ်ထွဲန့ၢ်နၤ တၢ်လီၢ်တၢ်ကျဲဟံၣ်ဖိဃီဖိသ့ၣ်တဖၣ်အံၤ. ဒီးဖဲလီၤဒုးဒီး အဝဲတဲဒၣ်အမုၢ်ဂၤတဂၤန့ၣ် တယံာ်တမီၢ်လီၤဒုးဒီး အဝဲဒီပုၢ်ဝဲၢ်ခံဂၤန့ၣ် လဲၤလီၤအိၣ်က့ၤဝဲဒၣ်လၢဝ့ၢ်ပူၤန့ၣ်. တုၤမ့ၢ်လဲၤလီၤအိၣ်က့ၤလၢဝ့ၢ်ပူၤလီၤဒုးဒီး ဖဲလီၤဒုး အိၣ်တ့ၢ်ဝဲဒၣ်ဟံၣ်တဖျၢၣ်န့ၣ်ဒုး ပှၤတလဲၤအိၣ်နီတဂၤဘၣ်. ဒီးဖဲလီၤဒုးဒီး အမုၢ်ဂၤသနာ်က့ဒုး အဝဲမ့ၢ်နၢ်ဟူဝဲဒၣ်ပှၤဟးငါအိၣ်ဟံၣ်သ့ၣ်မနုၤန့ၣ်ဒီး အဝဲငါလီၤဝဲဒၣ်ဟံၣ်တဖျၢၣ်လီၤ. ငါလီၤဝဲဒၣ်အဖိဒိၣ်ဟံၣ်တဖျၢၣ်လီၤ. ဒီးဖဲလီၤဒုးဒီး ပှၤလဲၤအိၣ်ဒၣ်သ့ၣ်တဖၣ်န့ၣ်ဒုး အိၣ်ဝဲဒၣ်တကၠိတလီၢ်ဒီးတံၢ်လီၤနၤ. အဝဲဒုးတဲခိၣ်တဲခံဘၣ်. လၢလဲၤအိၣ်ဝဲတနံၤခံနံၤန့ၣ် အသ့ၣ်ညါဝဲတၢ်လီၢ်လီၤဒုးဒီး အဝဲထွဲအံၤလီၤ. ဒီးဖဲလီၤဒုးဒီး ပှၤသဝီဖိသ့ၣ်တဖၣ်ဒီး ဆိကမိၣ်ဝဲ ဒီးဟံၣ်တဖျၢၣ်န့ၣ်ဒုး ဘၣ်သ့ၣ်ဒုးတၢ်ကလီၤတၢ်နၤ. ဒီးဝဲတကးဒံးဘၣ်န့ၣ် ပှၤဟဲအိၣ်ဒီးအဖုဒီးအဖုလံ, ဒီးပှၤအိၣ်ဒီးတထၢနီတဂၤဘၣ်. ဒီးဖဲလီၤဒုးဒီး အဝဲလဲၤပာ်လဲၤသံကွၢ်ဒၣ်မုၢ်ဂၤတဂၤန့ၣ်, မုၢ်ဂၤတဂၤန့ၣ်တဲဝဲန့ၣ် အၢ တဲ တၢ်တလီၤဘၣ် ဘၣ်သ့ၣ်န့ၣ် အဝဲသ့ၣ်အိၣ်ဝဲတမုာ်ဘၣ်သု. ဒီးဖဲလီၤဒုးဒီး ပှၤသဝီဖိသ့ၣ်တဖၣ်န့ၣ် တတဲအါတဲစှၤဘၣ်. ဒီးဖဲလီၤဒုးဒီး အတၢ်န့ၣ်ဒီး တုၤမ့ၢ်လၢပှၤတအိၣ်ဘၣ် ပှၤတငါအိၣ်လီၤယဘၣ်လီၤဒီး အမုၢ်ဂၤန့ၣ် လဲၤပ့ၤတံၢ်ဃာ်က့ၤဝဲကြဲလၢာ်ကၠီန့ၣ်, လဲၤပ့ၤတံၢ်ကြဲကရၢၢ်သ့ၣ် ပ့ၤတံၢ်ဃာ်ခါဃာ်ဝဲဒီး အခံဒီးသီၣ်လၢာ်ကၠီလီၤဒီး ပှၤပှၤလဲၤလၢကရၢၢ်တဖျၢၣ်န့ၣ် ခီၣ်ထံးမးတဘူၣ်ဘၣ်. ဘၣ်မနုၤအဃိလဲၣ်န့ၣ် တၢ်ပှၤသ့ၣ်ညါလၢဘၣ်သ့ၣ်ဒုးတၢ်လီၤတၢ်အဃိန့ၣ်ဒုး အတုၤမ့ၢ်လၢပှၤတအိၣ်ဘၣ်လီၤဒုးဒီး တၢ်န့ၣ်ဒုးလီၤကဟုကညီၢ်ယဲနၤ. ဒီးဖဲလီၤဒုးဒီး တၢ်တဲဒီးဝဲဒုး ဖဲန့ၣ် ပှၤဒီသကိးဒီးအိၣ်ဝဲဒၣ်သၢဂၤဒီးက့ၤ, ပှၤဒီသကိးသၢဂၤန့ၣ်ဒုး ပှၤအဝဲသ့ၣ်ဟးဃုငါအိၣ်ဟံၣ်ဧဲ. ဘၣ်မနုၤလဲၣ်န့ၣ် အဝဲသ့ၣ်လဲၤမၤဝဲကျိးတဘ့ၣ်န့ၣ် ဟီဒုး ဖဲသဝီတဖျၢၣ်န့ၣ် အကပၤယလီၤအဃိန့ၣ်ဒုး အဝဲဆိကမိၣ်ဝဲဒၣ် မၤကျိးဒီးဖဲသဝီတဖျၢၣ်အကပၤဒုးဒီး ကဟဲဃုငါအိၣ်ညီဟံၣ်ဖဲသဝီတဖျၢၣ်အပူၤလီၤနၤ. ဒီးအဝဲဟးဃုငါအိၣ်ဟံၣ်ဒီး အဝဲဟးကးဝဲလီၤဒုးဒီး အဝဲလဲၤဘၣ်ညီဝဲဒၣ်လၢမုၢ်ဂၤတဂၤန့ၣ်အိၣ်နၤ. လဲၤဘၣ်မုၢ်ဂၤတဂၤန့ၣ်အိၣ်လီၤဒီး မုၢ်ဂၤတဂၤန့ၣ် အတဲဝဲန့ၣ် ပှၤငါလီၤဟံၣ်ဒုးအိၣ်မးတဲဝဲ, သနာ်က့ဒီးအပှ့ၤတဒိၣ်ထဲန့ၣ်ဘၣ် အပှ့ၤဘၣ်လီၤနၤ. ပှၤဒီသကိးသၢဂၤန့ၣ်ဒုး ကနၣ်ဝဲဟိၣ်ပံဝဲဒုး မ့ၢ်လၢအပှ့ၤဘၣ်ယါဒုးဒီး အိၣ်ဒုးကကိးညါဝဲတက့ၢ်နၤ. ဒီးဖဲလီၤဒုးဒီး မုၢ်ဂၤတဂၤန့ၣ် လဲၤနဲၣ်ပၠးန့ၢ်ဝဲန့ၣ် လဲၤနဲၣ်ပၠးလီၤဒုး ပှၤသၢဂၤန့ၣ် လဲၤကွၢ်ဝဲတတၢဟးဒုး ကွၢ်ဒုး လီၤကဟုကညီၢ်ယဲနၤ. ဒီးဆိကမိၣ်ဝဲဒၣ်အံၤဒုး ဘၣ်သ့ၣ်ဟံၣ်တဖျၢၣ်ဒုး ပှၤတအိၣ်ဘၣ်ဖးယံာ်လံနၤ. သနာ်က့ဒုး အဝဲဒုး ဟံၣ်အပှ့ၤလဲၤအီၤဒီးဘၣ်အဃိန့ၣ်ဒုး ဒီသကိးသၢဂၤန့ၣ် တဲအီၤညီသးဧၢ, ပကလဲၤအိၣ်နါကိၤညီတထံၣ်နၤ. ဒီးဖဲလီၤဒုးဒီး အဝဲဟံးဝဲဒၣ် မုၢ်ဂၤတဂၤန့ၣ် ဟံၣ်သီမုၢ်ဂၤတဂၤန့ၣ် ဟ့ၣ်ဒုးလီၤလီၤဒုးဒီး အဝဲသ့ၣ်သၢဂၤန့ၣ် လဲၤထီၣ်အိၣ်ဝဲန့ၣ် တုၤမ့ၢ်လဲၤထီၣ်အိၣ်လၢဟံၣ်တဖျၢၣ်န့ၣ်အပူၤန့ၣ်လီၤဒုး ပှၤဟံၣ်အီၤဒုး တၢ်ပှၤတအိၣ်ဘၣ်ယံာ်လီၤဒုးဒီး တၢ်ကမူၤကမီၤဒီးအိၣ်ယံာ်လီၤနၤ. ဒီးဖဲလီၤဒုး ဒီသကိးသၢဂၤန့ၣ်လီၤဒုး လဲၤထီၣ်တုၤလီၤဒီး မၤကဆှီလီၤက့ၤဝဲအလီၢ်အကျဲဟံၣ်ပူၤသ့ၣ်မနုၤန့ၣ် ခွဲလီၤက့ၤဝဲညါ မၤကဆှီဝဲကကနၤနၤနၤ. တုၤမ့ၢ်ဒုးမၤကဆှီဝဲဝံၤလီၤဒုး ဖဲလီၤဒုးဒီး အတၢ်န့ၣ်ဒုး တၢ်ခံးညီယံာ်လီၤနၤ. တုၤမ့ၢ်လၢတၢ်ခံးလီၤ ဒီသကိးသၢဂၤန့ၣ် တဲလီၤသးလံ, တဲဒၣ်အံၤဒုး ပဘၣ်လဲၤဃုပှ့ၤအီၣ်တၢ်အီၣ်တက့ၢ်ဧါသၢ တဲဝဲ, ပလဲၤဃုပှ့ၤအီၣ်တၢ်အီၣ်လီၤဒုး ပကဟဲက့ၤအီၣ်လီၤဒီး ပကမံလီၤနၤ. ဒီးဖဲလီၤဒုးဒီး အဝဲလဲၤဝဲစဲန့ၣ် လဲၤစဲလီၤဒီး ဟဲက့ၤပှ့ၤအီၣ်ဝဲဒၣ်တၢ်သိးန့ၣ် ခိးစွဲသိးန့ၣ် ဂၤဘိဂၤဘိ တုၤမ့ၢ်လၢပှ့ၤအီၣ်ဟဲက့ၤတုၤဝဲဒၣ်လၢဟံၣ်လီၤဒုး ဖဲလီၤဒုးဒီး ပာ်လီၤဝဲဒၣ်လၢခွးပူၤန့ၣ်, ပာ်လီၤဝဲလၢခွးပူၤလီၤဒုးဒီး ဆိကမိၣ်ဝဲဒၣ် အံၤဒုး ကအိၣ်ဘှံးအိၣ်သါတကၠိဖိလီၤဒုးဒီး ပကအီၣ်ဒီးယၤ. ဒီးဖဲလီၤဒုးဒီး ဒီသကိးသၢဂၤန့ၣ်ဒုး လၢတပာ်သူၣ်ပာ်သးပူၤဒီး ဆ့ၣ်နီၤအိၣ်ဘှံးအိၣ်သါဝဲန့ၣ် ပာ်လီၤဝဲ အခိးစွဲအတၢ်သိးတဘိန့ၣ် ဖဲအခိးခိၣ်လီၤဒုးဒီး အိၣ်ဘှံးဝဲန့ၣ်, တုၤမ့ၢ်အိၣ်ဘှံးလီၤဒုးဒီး ဖဲလီၤဒုးဒီး ပှၤဒီသကိးသၢဂၤန့ၣ် ကလဲၤဃီၤအီၣ်တၢ်လီၤဒုး အီၣ်တၢ်ဝံၤလီၤကမံယၤနၤ. ဒီးဖဲလီၤဒုးဒီး အဝဲလဲၤဃီၤကွၢ်ဝဲဒၣ်အတၢ်သိးသၢဘိန့ၣ်ဒီး အတၢ်လီၤမၢ်မၤကၠီန့ၣ် တုၤမ့ၢ်လၢအတၢ်လီၤမၢ်လီၤဒုး ပှၤဖဲလီၤဒုး အဝဲပျံၤထီၣ်တၢ်လံနၤ, တၢ်ဘၣ်မနုၤအဃိလဲၣ် တၢ်ခံးထီၣ်ကဲကဲလံအဃိန့ၣ်ဒုး, ဒီးဖဲလီၤဒုးဒီး အဝဲတဲလီၤသးတဲ မ့ၢ်တဂၤဟဲအီၣ်ပတၢ်လဲၣ်နၤ. ဒီးဖဲလီၤဒုး အတကိးလီၤလၢအဝဲတဂၤတဲ သ့ၣ်ညါဘၣ်တဲ မ့ၢ်မ့ၢ်တဂၤဟဲအီၣ်လဲၣ်တဲ, တထံၣ်ပှၤဟဲထီၣ်ပဟံၣ်ပူၤနီတဂၤဂၤလဲၣ်တဲ, ပှၤဖဲလီၤဒုးဒီး ကွၢ်လီၤလီၤသးမဲာ်ဒီး မ့ၢ် တၢ်ဒုး မနုၤဒုးလဲၣ်နၤ တသ့ၣ်ညါတၢ်ခိၣ်တၢ်ခံနီတမံၤမံၤလဲၣ်. တၢ်ဝဲဒုးဒီးလီၤမၢ်မးဃဲမး လီၤမၢ်ဒီးလီၤမၢ်တဘိတကး လီၤမၢ်မးသၢဘိလၢာ်, အဖဲလီၤဒုး အဝဲဆိကမိၣ်ဝဲဒၣ်တဘၣ်လီၤဘၣ်နၤ ဒီသကိးသၢဂၤန့ၣ်ဒုး, ပှၤတဘျီန့ၣ်ဒုး ဒီးလီၤဘဲအီၤဒီးလီၤဘဲယဲၢ်မုၢ်အီၤဒီး ဟါယဲၢ်လံအဃိန့ၣ်ဒုး ဆိကမိၣ်ပှၤစဲအီၤဒီးပ့ၤလံအဃိန့ၣ်ဒုး တလဲၤပှ့ၤထီၣ်လီၤညီဘၣ်. ဒီးဖဲလီၤဒုး တၢ်တဟါန့ၣ်ဒုး အဝဲကိးညီဝဲယဲၢ်လီၤနၤ. တုၤမ့ၢ်လၢအဝဲကိးလီၤဒုးဒီး သၢဂၤန့ၣ်ဒုး က့ၤမံဝဲဒၣ်လၢအလီၢ်န့ၣ်, က့ၤမံဝဲလၢအလီၢ်လီၤဒုး ဖဲလီၤဒုးဒီး အတၢ်န့ၣ်ဒုးလၢမုၢ်နၤဆၢကတီၢ်န့ၣ် ကဘၣ်မ့ၢ်ဖဲနၣ်ရံၣ် 10, 12 နၣ်ရံၣ် 12 နၣ်ရံၣ်န့ၣ်သုနီၤ. ဒီးဖဲန့ၣ်ဆၢကတီၢ်န့ၣ်ဒုး ပှၤဟဲဝဲဒၣ်လၢအအိၣ် လၢအဝဲသ့ၣ်မံခီၣ်ထံးန့ၣ် တၢ်သၢဂၤန့ၣ်ဒုးအီၤဒုး မံတပူၤဃီလီၤ တမံလီၤဖးလီၤသးယံၤဘၣ်နၤ. ဒီးဖဲလီၤဒုး လၢအခီၣ်ထံးန့ၣ် ပှၤဟဲဝဲဒၣ်တဂၤန့ၣ်ဒုး ပှၤတထံၣ်ဝဲဘၣ်, အခီၣ်ဒုးသီၣ်မးစွါ စွါ စွါလၢ တၢ် မံခီၣ်ထံးန့ၣ် ပှၤဆိကမိၣ်ဝဲဒၣ်မ့ၢ်မတၤဒုးခီၣ်တခါဟဲသီၣ်မး ဒ်သိးပှၤဟးသီၣ်န့ၣ်. ဒီးဖဲလီၤဒုးဒီး အဝဲသၢဂၤန့ၣ် နၢ်ဟူလီၤဒုး ဂဲၤထၢၣ်ဆ့ၣ်နီၤကွၢ်ဒီး အီၤတထံၣ်တၢ်နီတမံၤမံၤယဲၢ်ဘၣ်. တထံၣ်ဘၣ်လီၤဒုး ဖဲလီၤဒုးဒီး ဆိကမိၣ်ဝဲတၢ်နီတမံၤယဲၢ်ဘၣ်လဲၣ် က့ၤမံနီၤကဒါဒီး က့ၤမံနီၤကဒါလီၤဒုး ဖဲလီၤဒုးဒီး အိၣ်ဒီးတရံးဖိညါ. ဒီးဖဲလီၤဒုးဒီး တၢ်ဟဲတွံၢ်လီၤဒ်သိး ဟဲတွံၢ်လီၤယၢ်န့ၣ် ဟဲတွံၢ်လီၤဝဲဒၣ်ရိဝံၤနၤယါ. ပှၢ်ဖဲလီၤဒုးသၢဂၤန့ၣ် ပျံၤတၢ်ဂ့ၤထၢၣ်ကွၢ်ထီၣ်ဝဲဒီး အါ တၢ်ဒုးတမ့ၢ်လၢၤဘၣ်နီၤ. ဒီးဖဲလီၤဒုးဒီး အဝဲ အိၣ်သၢဂၤအဃိန့ၣ်ဒုး အသးဆူၣ်တစဲးယံနီၤ. တုၤမ့ၢ်လၢအသးဆူၣ်လီၤဒီး အဝဲက့ၤမံနီၤကဒါလီၤနီၤ. က့ၤမံနီၤဒီး အတၢ်န့ၣ်ဒုး အိၣ်ဒီးဝဲဒၣ်သးလီၤကပ့ၤကပ့ၤကမံဘၣ်သးဆၢကတီၢ်န့ၣ်, တဘျီန့ၣ်ဒုးဒီး ဒ်သိးတၢ်ဟဲကအုဝဲဒၣ်လၢအသ့ၣ်မံကပၤအကြဲးမဲာ်ဒၣ်န့ၣ်, အသးအီၣ်သးမး အီ ပှၢ်ဖဲလီၤဒုး ကနၣ်ထံဝဲလံနီၤ သၢဂၤန့ၣ် ကနၣ်ထံလီၤဒီး ပှၢ်ဆိကမိၣ်ဝဲမ့ၢ်မနုၤဒုးလဲၣ်နၤ, အဝဲဒုးပှၤကူပှၤကညီဟဲဒုးတမ့ၢ်ဘၣ်နီၤ. ဒီးဖဲလီၤဒုးဒီး ဂဲၤထၢၣ်သ့ၣ်ဂဲၤထၢၣ်ဃူမးယံလီၤ. ဘၣ်မနုၤအဃိလဲၣ် တၢ်ပျံၤတၢ်ပျံၤတၢ်ဒ်သိးယံလီၤဒီး ဂဲၤထၢၣ်ဝဲဒီး ဂဲၤထၢၣ်ဝဲဒ်သိးန့ၣ် ဂဲၤထၢၣ်လီၤဒုးဒီး ဟံးထီၣ်ဝဲဒၣ် အမ့ၣ်အူလီၤဒုးဒီး လဲၤလ့ကွၢ်ဒီးဝဲန့ၣ် လဲၤလ့ကွၢ်တထံၣ်ဒီးဘၣ်နီၤ. အါ တဘျီန့ၣ်ဒုး ဆိကမိၣ်လံ အဝဲဒုးဘၣ်သ့ၣ်ဒုးတၢ်ကလီၤတၢ်နီၤ. ဒီးဖဲလီၤဒုးဒီး မ့မ့ၢ်အသကိးလၢအဝဲတဂၤဒီး တဲဝဲန့ၣ် အၢ တဲ တဘၣ်နီတမံၤမံၤအါတဲ, ပက့ၤမံအါတဲ, ပဘါတၢ် ပဘါလီၤတၢ်တစဲးတမှဲၤလီၤဒုးဒီး ပကမံအါတဲ. ဒီးဖဲလီၤဒုးဒီး အဝဲဘါလီၤဝဲဒၣ်လီၢ်မံခိၣ်သ့ၣ်မနုၤဒီး လၢတၢ်စူၢ်တၢ်နာ်အိၣ်ဒီး အဝဲဘါဝဲန့ၣ်နီၤ. ဘါဝဲလီၤဒုး ဖဲလီၤဒုးဒီး အဝဲက့ၤမံကဒီး ပှၤက့ၤမံလီၤဒုး ဖဲလီၤဒုးဒီး တၢ်တနၤန့ၣ်ဒုး တုၤလၢမုၢ်ဝါလီၤဒုးဒီး အဝဲမံဝဲဒၣ် အဝဲမ့ၢ်တၢ်ဟဲကိး ဟဲကိး တၢ်ဟဲကအု တၢ်ဟဲလၢကပိာ်ကပၤတနီၣ်လီၤဝဲယံဘၣ်နီၤ. ဒီးဖဲလီၤမုၢ်ဝါလီၤ နီၣ်ထီၣ်က့ၤဝဲလၢမုၢ်ဝါလီၤဒီး ပှၤဒီသကိးသၢဂၤန့ၣ် တဲလိာ်သးလံ, တဲဒၣ်ဟံၣ်တဖျၢၣ်ဒီး တဲမ့ၢ်အိၣ်ဘူးဒံးဧါတဲ. ဒီးဖဲလီၤဒုးအသကိးတဂၤန့ၣ် တဲဝဲဒၣ်အၢတဲ, ပှၤဟံၣ်တဖျၢၣ်ဒီး ဘၣ်သ့ၣ်ဒီးတၢ်လီၤတၢ်အိၣ်နၤတဲ. ဒီးဖဲလီၤဒုးဒီး အဝဲအသကိးအိၣ်တဂၤယံနၤ, အသကိးအိၣ်လီၤဆီထီၣ်တဂၤဒီး တဲဒၣ်အၢတဲ, တၢ်သၢဂၤန့ၣ်ဒီး သၢမံၤလီၤ ပျံၤတၢ်ဒုး. ဒီးဖဲလီၤဒုးအသကိးတဲအၢတဲ, ပငါလံအဃိန့ၣ်ဒုး ပဘၣ်ငါအိၣ်တုၤလၢအကတၢၢ်ယါတဲဝဲ, ဒီးပအိၣ်နါစိၤယါနၤ. ဒီးဖဲလီၤဒုးဒီး အၢ တဲအသးဘၣ်နၢ်ဘၣ်နၢ်ဒီးအိၣ်ဒီး, ဒီးဖဲလီၤဒုးဒီး အတၢ်န့ၣ်ဒုး မုၢ်ဝါလံအဃိန့ၣ်လီၤဒုး အဝဲသ့ၣ်တဖီတၢ်ဘၣ်, လဲၤလီၤဃုအီၣ်တၢ်လၢ စဲဘူးန့ၣ်, လဲၤဃုအီၣ်ဝဲဒၣ်တၢ်အီၣ်တၢ်အီန့ၣ်, လဲၤဃုအီၣ်လီၤဒုး ဖဲလီၤဒုးဒီး အဝဲလဲၤအီၣ်ဝဲဒၣ် ခီနီလၢပှၤစဲဘူးန့ၣ်, လဲၤအီၣ်လီၤဒုးဒီး အဝဲကးဝဲဒၣ် ဖဲပှၤစဲဖျၢၣ်န့ၣ် ပှၤလဲၤအီၣ်ဒၣ်သဝီတဖျၢၣ်န့ၣ် ဟံၣ်တဖျၢၣ်န့ၣ် အကပိာ်ကပၤန့ၣ်သုနီၤ, အဝဲသံကွၢ်န့ၣ်, တဲဒၣ်အၢ တဲဝဲ မ့ၢ်ဟံၣ်တဖျၢၣ်အံၤတဲ ပှၤသံအိၣ်ယါတဲ. ဒီးဖဲလီၤဒုးဒီး ပှၤတနီၤနီၤဒုး အတၢ်တတဲဆၢအီၤယံဘၣ်နီၤ, ဘၣ်မနုၤအဃိလဲၣ်န့ၣ် ဘၣ်ယိၣ်လၢ အဝဲမ့ၢ်တဲဆၢအီၤလၢ ပှၤသံအိၣ်အဃိန့ၣ်ဒုး, ဒီးပှၤမ့ၢ်တငါအိၣ်ဘၣ်လီၤဒုး အဝဲသ့ၣ်မ့ၢ်တငါအိၣ်ဒီး ခဲကဒီး ဟ့ၣ်ကစၢ်ကဘၣ်တမံၤမံၤမးနီၤ, အဝဲသ့ၣ်ဆိကမိၣ်လီၤဒုးဒီး ဖဲလီၤဒုးဒီး အဝဲမ့ၢ်သံကွၢ်ပှၤကညီတဂၤလၢ်လၢ်, ပှၤတဲအီၤအၢ တသ့ၣ်ညါဘၣ်, ပှၤတဲအီၤယန့ၣ်လီၤ. ဒီးဖဲလီၤဒုးဒီး အတၢ်န့ၣ်ဒုး က့ၤပှ့ၤအီၣ်ဒီးဝဲဒၣ်န့ၣ် က့ၤပှ့ၤအီၣ်တၢ်အီၣ်တၢ်အီလီၤဒုးဒီး အဝဲအီၣ်အီၣ်ဝဲဝံၤလီၤဒီး က့ၤထီၣ်ဒီးဖဲဟံၣ်န့ၣ်, က့ၤထီၣ်ဒီးလၢဟံၣ်လီၤဒုးဒီး က့ၤတဲလီၤသးလံ ဒီးသကိးသၢဂၤန့ၣ်ဒုး, တဲဒၣ်ပှၤတဲဝဲ ဟံၣ်တဖျၢၣ်အံၤဒုးတဲ မ့ၢ်တၢ်လီၤတၢ် မ့ၢ်တၢ်ဆိးတၢ်ဒုးတဲ တၢ်ဒုးကဘၣ်အိၣ်တမံၤမံၤတဲ. ဒီးဖဲလီၤဒုးဒီး အဝဲသ့ၣ်တဲသး မ့ၢ်တၢ်အံၤတဲပြဲၢ်ဟံၣ်ဘၣ်နီၤ, ပှၢ်ဖဲလီၤဒုး အဝဲသၢဂၤန့ၣ် တဲဝဲဝံၤဒီးပျံၤဒီးတၢ်ယံလီၤနီၤ. ဒီးဖဲလီၤဒုးတဲဆိထီၣ်က့ၤသးလံ တဲအၢတဲ တမ့ၢ်တဲပြဲၢ်ဟံၣ်ဘၣ်တဲ, ပအိၣ်ကွၢ်ယါတဲ ပအိၣ်ဒီးပကနၣ်ကွၢ်ယါ, မ့ၢ်တဘၣ်ဂီၢ်ဘၣ်ဒုးဒီး ပကဟးဃုငါဒီးအသီတဖျၢၣ်လီၤ. ဒီးဖဲလီၤဒုးဒီး အဝဲသ့ၣ်တဲလီၤသးဝံၤလီၤဒုးဒီး အိၣ်ဒီးနၤ, အိၣ်လီၤဒုးဖဲလီၤဒုး တၢ်တဘျီန့ၣ်ဒုး အဝဲက့ၤကၠီၤဖီဒၣ် က့ၤကၠီၤဖီအီၣ်တၢ်လီၤဒုး ဖဲလီၤဒုးဒီး အဝဲဖီအီၣ်တၢ်ဝံၤလီၤဒုး, ဒီးဖဲလီၤဒုးဒီး အဝဲသ့ၣ်န့ၣ် ကအီၣ်မ့ၤဆၢကတီၢ်န့ၣ်သုနီၤ, ပှၢ်ဖဲဖီအီၣ်တၢ်ဝံၤလံ ဖီအီၣ်တၢ်ဝံၤဒီးအီၣ်မ့ၤဒီး, ဖဲလီၤဒုးဒီး အခိၣ်လၢဆ့ၣ်နီၤအီၣ်မ့ၤခိၣ်လၢဒုး, အတၢ်န့ၣ်တထံၣ်က့ၤလီၤဝဲနီၤဘံ ဟးဃုဝဲဟံၣ်ပူၤဒီးတထံၣ်လီၤ. ဖဲလီၤဒုးဒီး အဝဲဆိကမိၣ်ဝဲလံနၤ တဘျီညါဒုး တၢ်ဒုးမ့ၢ်လိၤနၢ်ဒံးဧါနၤ အဝဲဒုး ကအီၣ်မ့ၤဒီးတထံၣ်ခိၣ်နီၤဘံ လီၤဒုးဖဲလီၤဒုး ဒီသကိးသၢဂၤန့ၣ်တဲဒၣ်လံ, တဲအၢ ပဆၢထၢၣ်အီၣ်ယါတတ့လီၤတဲ ပတထံၣ်ဘၣ်ဆိတဲ. ဒီးဖဲလီၤဒုးဒီး အဝဲသ့ၣ်အီၣ်အီဝံၤလီၤဒုးဒီး အဝဲလဲၤဒီးဝဲလၢအကျိၤန့ၣ်, လဲၤဝဲမၤဝဲဒၣ်လၢအကျိၤဝံၤလီၤဒုးဒီး ဟဲက့ၤဒီးလၢမုၢ်ဘၣ်န့ၣ်, ဒီးဟဲက့ၤလီၤဒုး ဖဲလီၤဒုး အဝဲက့ၤထံၣ်ကဒါဒီးအခိၣ်လၢန့ၣ် အိၣ်ဒီးလီၢ်လီၢ်နၤ, ပှၢ်ဖဲလီၤဒုးဒီး အဝဲဒုး လီၤသမၢ လီၤဆိကမိၣ်လံလၢအသ့ၣ်အဂီၢ်န့ၣ်နီၤ, ဘၣ်မနုၤအဃိလဲၣ်န့ၣ်, ဒီးကအီၣ်မ့ၤဆၢကတီၢ်ဒီးတထံၣ်ခိၣ်နီတဖျၢၣ်ဖျၢၣ်ဒီး ခဲခါဒီးအီၣ်ဝံၤဒီးလဲၤဒီးတၢ်မၤဟဲက့ၤဒီးထံၣ်ဒီး ခိၣ်တဖၣ်ဒီးအိၣ်ဒီးလၢအလီၢ်ဒီး မ့ၢ်မ့ၢ်ဒံးဧါနၤ. ဒီးဖဲလီၤဒုဒီး အဝဲဒုးဆိကမိၣ်ဝဲဒၣ်တဘၣ်လီၤဘၣ်နၤသၢဂၤန့ၣ်ဒုး, ပှၤတၢ်ဒုး ဘၣ်သ့ၣ်ဒုး တၢ်ကအိၣ်နၤဟံၣ်တဖျၢၣ်အပူၤဒုး, တဲပြဲၢ်ဒုးကအိၣ်ဒၣ်ဟီ, ပှၤဖဲလီၤဒုး အသ့ၣ်မ့ၢ်ကိးကးတဲပြဲၢ်ဒီး အဝဲပျံၤတၢ်ယလီၤနၤ. သနာ်က့ဒီး အဝဲတူၢ်ဆါသးလီၤ အိၣ်ဝဲဖဲန့ၣ်လီၤ. အိၣ်အိၣ်အိၣ်လီၤဒုး ဖဲလီၤဒုးဒီး အတၢ်န့ၣ်တၢ်တနၤန့ၣ်ဒုး အဝဲသ့ၣ်တအီၣ်လီၤတၢ်အီၣ်လီၤဘၣ်, အီၣ်က့ၤဝဲဒၣ်ထံချီဖိတခွးဖိ ကိၣ်ဖိတလိၣ်ဖိဝံၤလီၤနၤ. တဘျီဒုးဒီး အဝဲက့ၤမံက့ၤဝဲဒၣ်လၢသ့ၣ်လီၢ်န့ၣ်, ဒီးက့ၤမံဝဲဒၣ်တၢ်တနၤန့ၣ်ဒုး ပှၤဖဲန့ၣ်ဒီး အဝဲမံဝဲဆၢကတီၢ်န့ၣ်သုနီၤ, တၢ်ဘၣ်မနုၤအဃိလဲၣ် လဲၤဖံးလဲၤမၤတၢ်ဟဲက့ၤဒီးလီၤဘှံးလီၤတီၤလီၤဒုး မံမုာ်ယလီၤနၤ. ဒီးဖဲလီၤဒုးဒီး အဝဲမံဝဲဆၢကတီၢ်န့ၣ်ဒုး ပှၤဝဲဟဲတကြီဝဲဒၣ် ကြဲးတဂၤနၤ, အဟံၣ်န့ၣ်ဒီးဒုး တၢ်တဲတၢ်ပိၢ်န့ၣ် အိၣ်ဒီးဝဲခံကထၢဒီး, ဒီးဖဲလီၤဒုးဒီး အိၣ်ဝဲခံကထၢလီၤဒုး ဖဲလၢတၢ်ဖၢခိၣ်တကထၢန့ၣ် ပှၤတမံဘၣ်နၤ, အဝဲသ့ၣ်အီၤဒုးမံလၢတၢ်ဖၢလၢတကထၢဒီး အဝဲတၢ်မံဒီးဒၢးဒီးယ့နၤ, တၢ်မံဒၢးဒီးဒုး ဖဲလီၤဒုးဒီး အဝဲမံမံဒီး လၢတၢ်ဖၢခိၣ်တပတီၢ်န့ၣ် ပှၤဟဲတကြီကျဲန့ၣ်နၤ, ပှၤဟဲတကြီဝဲဒၣ်ကျဲလီၤ သီမးဒိဒိဒိ ပှၤ ဖဲလီၤဒုးဒီး အတကိးတဂၤနၢ်ဟူဒီးဃဲလီၤနၤ, အတကိးနၢ်ဟူဒီး အတကိးကိးဂဲၤထၢၣ်ဒီးန့ၣ် ကိးဂဲၤထၢၣ်လီၤဒုး ဖဲလီၤဒုးဒီး ပှၤလၢအဝဲတဂၤတဲဒီး မံမုာ်လၢသီဒီး တဲဝဲဘၣ်မနုၤလဲၣ်နၤ, ဒီးဖဲလီၤဒုးတဲဒၣ် ဒီးတၢ်ဟဲတကြီတၢ်တခါဒီး လၢတၢ်ဖၢခိၣ်န့ၣ်တဲ, ဒီးဖဲလီၤဒုးဒီးတဲဒၣ်အၢဒီး မ့ၢ်ယဲလဲၤထီၣ်ကွၢ်သုတဲဝဲ, လဲၤထီၣ်ကွၢ်ဒီး လဲၤထီၣ်ကွၢ်န့ၣ် လဲၤထီၣ်ကွၢ်လီၤဒုး ဒီသကိးသၢဂၤန့ၣ်ဒုး ပိာ်သးခံဘၣ် လဲၤဒ်သိးသိးလီၤနၤ, လဲၤတဂၤဒုးလဲၤတဘူၣ်ဘၣ်နၤ, ဒီးဖဲလီၤဒုးဒီး အဝဲလဲၤထီၣ်ဝဲဒၣ်တၢ်ဖၢခိၣ်န့ၣ် လဲၤထီၣ်ဝဲဒၣ်တၢ်ဖၢခိၣ်လီၤဒုး ဖဲလီၤဒုးဒီး တၢ်န့ၣ် ဖဲပှၤတကြီဝဲဒၣ်ကျဲလီၢ်န့ၣ်သုနီၤ, ဒီးဖဲလီၤဒုးဒီး အဝဲလဲၤထီၣ်ဒီးလဲၤကွၢ်ဝဲဒီး အီၤတထံၣ်နီတမံၤမံၤယဲဘၣ်, တထံၣ်ဘၣ်လီၤဒုး ဖဲလီၤဒုးဒီး အဝဲကွၢ်ဝဲဒီး အိၣ်လီၤအခါတခါဒီး ကနၣ်ယလီၤနၤ, ဒီးဖဲလီၤဒုးဒီး အဝဲတဲထီၣ်သးန့ၣ် တဲဒၣ်အံၤဒုး ဒီးခါတခါအံၤဒုးဒီး ပကအိးထီၣ်ကွၢ် ပကလဲၤနုာ်ကွၢ်ဆိကွၢ်ထံဒီး မ့ၢ်တၢ်အိၣ်တမံၤမံၤယါ, တဘျီန့ၣ်ဒုးဒီး ဖဲလီၤဒီသကိးသၢဂၤလီၤဒုး ကွဲထီၣ်လိာ်သးဒီးလဲၤနုာ်လီၤဝဲန့ၣ်, လဲၤနုာ်ဒီးကွၢ်ဝဲဒၣ်ခါတဖျၢၣ်န့ၣ်အပူၤန့ၣ်ဒုးဒီး တထံၣ်ဝဲဒၣ်တၢ်နီတမံၤမံၤယဲဘၣ်, ဒီးထံၣ်ဝဲဒၣ်လၢခိးဆ့ၣ်နီၤသ့ၣ် တၢ်အဂုၤအဂၤသ့ၣ်တဖၣ်လီၤနီၤ, ဒီးဖဲလီၤဒုးအသနာ်က့ဒီး အထံၣ်ဃုာ်ဝဲဒၣ်လီၤမဲာ်ကလၤတဘ့ၣ်ယဲနၤ, ထံၣ်ဝဲဒၣ်မဲာ်ကလၤတဘ့ၣ်န့ၣ် တၢ်မဲာ်ကလၤတဘ့ၣ်န့ၣ်အီၤဒုး ဒ်သိးပှၤဆီဆ့ၣ်နီၤဃာ်အီၤမဲာ်ကလၤဆ့ၣ်နီၤလၢန့ၣ်နီၤ, ဒီးဖဲလီၤဒုးတပာ်သူၣ်ပာ်သးယဲဘၣ် တၢ်အဂုၤအဂၤအီၤဒုး တၢ်တထံၣ်ဝဲနီတမံၤမံၤယဲဘၣ်, ဒ်သိးပှၤကူပှၤကညီသ့ၣ်အီၤဒုးတထံၣ်ဝဲယဲဘၣ် ထံၣ်ဝဲဒၣ်ဟံၣ်ဖိ ဟံၣ်ဃီတၢ်ဖိတၢ်လံၤသ့ၣ်တဖၣ်နီၤ. တဘျီန့ၣ်ဒုး မ့မ့ၢ်လၢအသကိးအိၣ်ဒီးတဂၤယဲနၤ, အသကိးအိၣ်တဂၤန့ၣ် ဟီဒုး အဝဲဟးဃုကွၢ်ဃုကွၢ်ဒီး အတၢ်န့ၣ်လဲၤကျ့ၣ်လီၤဘၣ်ဒၣ်လၢမဲာ်ကလၤတဘ့ၣ်န့ၣ်ပူၤနၤ, လၢလဲၤကျ့ၣ်လီၤဘၣ်မဲာ်ကလၤတဘ့ၣ်န့ၣ်အပူၤန့ၣ်လီၤဒုးဒီး အဝဲတၢ်န့ၣ် လၢကွၢ်လီၤဒုး အဝဲကွၢ်လီၤဝဲခါဒီးကွၢ်လီၤလၢအကစၢ်ဂီၢ်လီၤနၤ, ယံာ်ထီၣ်ဒီး အဝဲအဂီၤတဘ့ၣ်န့ၣ် အခိၣ်သၣ်ဃံတဖျၢၣ်န့ၣ် က့ၤကဲအီၤဂ့ၤလၢတဲပြဲၢ်လီၤဒီး အဝဲဖးအုးဘၣ်သးလီၤဒီး အဝဲကိးပသူဝဲလီၤဒီး အသကိးလၢအဝဲခံဂၤဟဲက့ၤဝဲန့ၣ်, အသကိးဝဲခံဂၤဟဲက့ၤလီၤဒီး အဝဲတၢ်သံကွၢ်ဝဲအီၤန့ၣ် သံကွၢ်လီၤဒုး ဖဲလီၤဒုးဒီး အဝဲတဲဝဲနီၤ တဲဒၣ်အၢ တဲဝဲ ဒီးသးကွၢ်ဒၣ်မဲာ်ကလၤပူၤဒီး တဲဝဲ ခီၣ်ထံးဒီးသးခိၣ်သၣ်ဃံဒီးတဲ ဒုးခံက့ၤကဲအီၤဂ့ၤလၢ မနုၤဒုးခိၣ်သၣ်ဃံ ပှၤသးပှၢ်ခိၣ်သၣ်ဃံတဂၤ တဲဝဲ, ပှၢ်ဖဲလီၤဒုး အဝဲပျံၤထီၣ်ဒၣ်လံနၤ, ပျံၤထီၣ်ဒၣ်လီၤဒုး အဝဲတဲလီၤဝဲသးန့ၣ် တဲဒၣ်အါတဲ, ဒီးနမဲာ်ကမၣ်ဒါလီၤ လၢအဝဲခံဂၤန့ၣ်တဲဝဲဒၣ် အသကိးလၢကွၢ်လီၤမဲာ်ကလၤပူၤတဂၤန့ၣ် အါတဲသးမဲာ်ကမၣ်တမ့ၢ်ဘၣ်တဲဝဲ, လီၤဒုးအတၢ်တဲဝဲန့ၣ် အၢတဲ တလိၣ်ပျံၤတၢ်ဖုးတၢ်ဘၣ်တဲ ဘၣ်သ့ၣ်နမဲာ်ကမၣ်လီၤတဲ, ပကက့ၤထီၣ်လီၤတဲ လၢကွဲဟဲက့ၤထီၣ်လိာ်သးဒီး လၢကဟဲက့ၤထီၣ်ဒီး ဖဲလီၤဒုးဒီး အတၢ်န့ၣ်ဒုး အသကိးခံဂၤန့ၣ်ဒုး သၢဂၤလၢာ်န့ၣ်သုနီၤ, ဒီးအဝဲကျ့ၣ်လီၤဘၣ်ကဒါက့ၤလၢမဲာ်ကလၤပူၤန့ၣ်, ဒီးဟဲက့ၤထီၣ်လံ သနာ်က့ အဝဲက့ၤကွၢ်လီၤကဒါလီၢ်ခံန့ၣ်, လၢကွၢ်လီၤကဒါလီၢ်ခံလီၤဒုးဒီး အဝဲထံၣ်ဝဲဒ်သိးတဲပြဲၢ်ပှၤဖုဘှၢ်တဂၤလီၤဒုး ပှၢ်ဟဲက့ၤတဖိထီၣ်ဒုး ဖုးသံပျီသံန့ၣ်တဘျီဒုး ပှၢ်တဘျီန့ၣ်ဒုး ဒီတနၤကျၢၤန့ၣ် ဆိကမိၣ်ဝဲဒၣ်န့ၣ် ဒီသကိးသၢဂၤန့ၣ် အတၢ်ဝဲဒုးတမ့ၢ်တၢ်ညီဘၣ်တဲ, အဝဲဒုးတဲပြဲၢ်လီၤနၤ, ဒီးဖဲလီၤဒုးဒီး အဝဲက့ၤမံလီၤညါက့ၤန့ၣ် ထံၣ်ဒီးမုၢ်က့ၤဝဲဒၣ်လီၤ တဲပြဲၢ်ခိၣ်သၣ်ဃံလၢမဲာ်ကလၤပူၤန့ၣ် ပှၢ်ဒီတနၤကျၢၤန့ၣ် မံဖုးမံပျီဝဲန့ၣ်, သနာ်က့န့ၣ် ဖဲအဝဲမ့ၢ်မံဘံၣ်လီၤမဲာ်ဆၢကတီၢ်န့ၣ်နီၤ, ဖဲအဝဲမ့ၢ်မံဘၣ်သးဆၢကတီၢ်န့ၣ်သုနီၤ, ပှၢ်ပှၤဟဲကအုဒီးဝဲဒၣ်လၢ အကြဲးကပၤန့ၣ်, လဲၤလိၤန့ၣ် တဘျီန့ၣ် ပှၢ် အဝဲဒုးဆိကမိၣ်တဘၣ်လီၤဘၣ် ဒီသကိးသဂၤန့ၣ်ဒုး တကးဒံးဘၣ်န့ၣ် ပှၢ်တၢ်ကအုတၢ်ခါန့ၣ် မ့ၢ်လီၤမၢ်ဒီးလီၤဒုး တၢ်ဟဲဒီးဝဲဒၣ်လၢအခီၣ်ထံးန့ၣ် တၢ်ဟဲဒ်သိးပှၤဟးသီၣ်န့ၣ် သီၣ်ဝဲစွး စွး လီၤတကးဒံးဘၣ်န့ၣ် ပှၢ်ဖဲလီၤဒုးဒီး အပျံၤတၢ်ညါတကဲလၢၤဘၣ်. သနာ်က့ကဂဲၤထၢၣ်ကွၢ်က့ၤ မ့ၢ်ဂဲၤထၢၣ်ကွၢ်တဘူၣ်လၢၤဘၣ်. ဘျီန့ၣ်ဒုး အဝဲအိၣ်ဒီးအိၣ်အိၣ်ဒီးတကၠိလီၤဒုး တၢ်ဟဲမၤတဲာ်ဒီးလၢအပ့ၢ်ပီပျံၤန့ၣ်နၤဧၢ, တုၤမ့ၢ်တၢ်ဟဲမၤတဲာ်ပ့ၢ်ပီပျံၤလီၤ ပှၢ်သၢဂၤန့ၣ် ဂဲၤထၢၣ်ဝဲဒၣ်တဘျီဃီန့ၣ်နၤ, ဂဲၤထၢၣ်ကွၢ်ဝဲဒၣ်တၢ်ကပိာ်ကပၤဒီး တထံၣ်ဒီးတၢ်နီတမံၤမံၤဘၣ်. ပှၢ်ဖဲလီၤဒုး ဒီသကိးသၢဂၤန့ၣ်ဒုး တမံလၢၤဘၣ် တၢ်တနၤန့ၣ်ဒုး ဆ့ၣ်နီၤအိၣ်က့ၤညီဝဲဒၣ်သၢဂၤန့ၣ် တုၤညီလၢမုၢ်ဝါလီၤ. ပှၢ်တုၤမုၢ်ဝါလီၤဒုး ဖဲလီၤဒုး ဒီသကိးသၢဂၤန့ၣ်ဒုး ပာ်လီၤသးလံ ဝဲဒုးဟံၣ်တဖျၢၣ်ဒုးတငါလီၤဘၣ်. ဘၣ်မနုၤအဃိလဲၣ်န့ၣ် တဲပြဲၢ်အိၣ်ဒုးလီၤတံၢ်လံနၤ. ဘျီဒုးဒီး ဖဲလီၤဒုး တၢ်တဂီၤန့ၣ်ဒုး တဖီဖီအီၣ်တၢ်ဘၣ်. ဘျီဒုးတဲလိာ်သးလံ ဒီသကိးသၢဂၤန့ၣ် တဲဒၣ်အံၤဒုး ပကလဲၤအီၣ်တၢ်လၢစဲဘူးလီၤတဲ, ပလဲၤအီၣ်တၢ်မ့ၢ်ဝံၤလီၤဒုး ဖဲလီၤဒုး ပကထွဲလီၤတဲ, ဟံၣ်တဖျၢၣ်ဒုး ပတအိၣ်လီၤဘၣ်တဲ. ပှၢ်ဖဲလီၤဒုး အဝဲလဲၤအီၣ်တၢ်လၢစဲဘူးန့ၣ် လဲၤအီၣ်ဝဲဒၣ်ခီနီန့ၣ်, လဲၤအီၣ်တၢ်လီၤဒုး ဖဲလီၤဒုးဒီး တၢ်န့ၣ်ဒုးထံၣ်ဒီးဝဲဒၣ်လၢတၢ်ဖုဘှၢ်တဂၤဃဲယလီၤနၤ. ထံၣ်တၢ်ဖုဘှၢ်တဂၤ တၢ်ဖုဘှၢ်တဂၤန့ၣ် ဟီဒုးဟဲမၤကျိးဒီးဖဲန့ၣ်ယလီၤနၤ. ဟဲမၤကျိးဒီးဖဲလီၤဒုးဒီး ဖဲလီၤဒုး ဖဲသဝီတဖျၢၣ်န့ၣ်ပူၤန့ၣ်သုနီၤ, သဝီတဖျၢၣ်န့ၣ်အကပၤန့ၣ် အဝဲဟဲမၤကျိးလီၤတၢ်ဖုဘှၢ်တဂၤန့ၣ်, ဒီးဖဲန့ၣ်ဆၢကတီၢ်ဒုး အဝဲလဲၤအီၣ်တၢ်ဖဲစဲတဖျၢၣ်န့ၣ်ယလီၤ. တဘျီဒုးဒီး အဝဲထံၣ်ဖါတံၢ်တဂၤလီၤဒုး အဝဲသံကွၢ်န့ၣ်, တဲဒၣ်ဖါတံၢ်ဧၢ တဲဝဲ ဒီးမ့ၢ်ပှၤငါလီၤအိၣ်ဟံၣ်လၢအဂုၤအဂၤတအိၣ်လီၤယၤ တဲဝဲ, တဲပကငါအိၣ်ဂ့ၤဟံၣ်လၢအဂၤတဲ, နမ့ၢ်နၢ်ဟူဒီးတဲကျၢၤဘၣ်ယ့နီၤ. ဒီးဖဲလီၤဒုးအဖါတံၢ်တဂၤန့ၣ် တဲဝဲန့ၣ် တဲဒၣ်အၢ တဲဝဲ, ဒီးဟံၣ်လၢသုအိၣ်တဖျၢၣ်ဘၣ်မနုၤလဲၣ်နီၤ. ဒီးဖဲလီၤဒုးအဝဲတဲဝဲန့ၣ်တဲ, အၢ ဟံၣ်တဖျၢၣ်န့ၣ်ဒုးအိၣ်လီၤတဲပြဲၤနၤ တဲဝဲ, ဘၣ်မနုၤအဃိလဲၣ်န့ၣ် ပဟဲထီၣ်အိၣ်တၢ်တနၤခံနၤအံၤ အဝဲ ဟဲမၤပျံၤတၢ်ယလီၤနၤ. တကးဒံးဘၣ်န့ၣ် ဟဲကအုလၢပကြဲးကပၤတဘျီဘျီနီၤ, ဒီးဟဲကအုလၢတၢ်ချၢတဘျီဘျီ လၢတၢ်ဖီလာ်တဘျီဘျီနီၤ, အဝဲတဲဝဲဒၣ်န့ၣ် တကးဒံးဘၣ်န့ၣ် ပလဲၤလၢအခါအိၣ်တဖျၢၣ်န့ၣ် တဲဝဲဒၣ်, ပလဲၤအိးထီၣ်ကွၢ်န့ၣ် ပကွၢ်မဲာ်ကလၤတဘ့ၣ်န့ၣ်ဒုး ပထံၣ်တၢ်ဖုဘှၢ်တဂၤလီၤနီၤ. ဒီးဖဲလီၤဒုးဒီး မ့မ့ၢ်အဝဲတဲပၠးန့ၢ်ဝဲတၢ်ဖုဘှၢ်တဂၤန့ၣ် ဖါတံၢ်တဂၤန့ၣ်လီၤဒုး ဖါတံၢ်တဂၤန့ၣ် တဲအီၤ အၢ တလိၣ်ဘၣ်, သနာ်က့န့ၣ် နအိၣ်ဆိးဘၣ်ယၤနီၤ, သနာ်က့ဒုးဒီး သးဃုဟံၣ်မ့ၢ်ဘၣ်အီၤဒုးဒီး သးကဟဲတဲပၠးန့ၢ်သုနီၤ. ပှၢ်သၢဂၤန့ၣ်ဒုး ဖါတံၢ်တဂၤန့ၣ် တဲအီၤယၤန့ၣ်အဃိန့ၣ်ဒုး ပှၢ်ဆိကမိၣ်ဝဲဒၣ်အံၤဒုး ကဘၣ်က့ၤမံဒီးဖဲန့ၣ်ဒီး မ့ၢ်တၢ်ဒုးက့ၤမံကဘိအခါ ဃုမ့ၢ်ပှၤဟံၣ်အဂုၤအဂၤဒီး တသ့ၣ်ညါပှၤကူပှၤကညီနၤ. ပှၢ်သၢဂၤန့ၣ် ဒီသကိးသၢဂၤန့ၣ်ဒုး တၢ်ကီဘၣ်အီၤလံ. တၢ်ကီဘၣ်သနာ်က့ဒုး မၤဝဲတဘၣ်ဘၣ်နၤ, မၤတဘၣ်သနာ်က့ဒုး ဖဲလီၤဒုးဒီး အဝဲတဲလီၤဖါတံၢ်တဂၤန့ၣ်ဝံၤလီၤဒုးဒီး တဘျီဒီး အဝဲအီၣ်ဒၣ်ဝံၤလီၤ အဝဲလဲၤဝဲဒၣ်လၢအကျိာ်န့ၣ်, လဲၤဝဲဒၣ်လၢအကျိာ်ဒီး လဲၤမၤဝဲဒၣ်န့ၣ် လဲၤမၤတၢ်လီၤဒုး ပှၢ်မၤမၤလီၤဒုး တုၤမ့ၢ်လၢဆၢကတီၢ်လၢ အဝဲမုၢ်ဘၣ်လီၤလီၤဒုးဒီး အဝဲလဲၤတဲလိာ်သးလံ ဒီသကိးသၢဂၤန့ၣ် တဲဒၣ်အံၤဒုး တဲပကက့ၤဖီတၢ်တဟါညါအံၤဒုး ပကလဲၤပှ့ၤထီၣ်လီၤဆီတဘ့ၣ်တဲဝဲ. ဒီးဖဲလီၤဒုးဒီး အဝဲတဲလီၤဝဲသးန့ၣ် အၢ တဲ လဲၤပှ့ၤဒီးလဲၤပှ့ၤယါတဲ. ဒီးဒီသကိးသၢဂၤန့ၣ် ပိာ်သးခံလီၤဒုးဒီး အဝဲလဲၤဒီးစဲးလီၤဒုး လဲၤပှ့ၤဝဲဒၣ်ဆီတဘ့ၣ်န့ၣ် ကက့ၤဖီတၢ်လၢဟံၣ်န့ၣ်. ဘျီဒုးဒီး အဝဲလဲၤပှ့ၤဆီလီၤဒုးဒီး အဝဲက့ၤဝဲဒၣ်လၢဟံၣ်န့ၣ်ဒ်လီၤ. က့ၤဝဲဒၣ်ဟံၣ်လီၤဒုး ဖဲလီၤဒုးဒီး အဝဲဖီဝဲဒၣ်နီၤ ဒီသကိးသၢဂၤန့ၣ် ဖီတၢ်ဃူမးနၤ, ဖီတၢ်ဖီဒ်သိးသိးလီၤ. မ့ၢ်လဲၤတလိၣ်လိၣ်ဒီးလဲၤဒ်သိးသိးလီၤ. ဒီးဖဲလီၤဒုးဒီး အတၢ်န့ၣ်ဒုးသၢဂၤဒီး ဆှုလီၤဝဲမိၢ်သၣ်တဂၤ စီလီၤဝဲပသွဲသၣ်တဂၤနီၤ ဒီလီၤဝဲဒၣ်ဆီညၣ်တဂၤ. ပှၢ်ဖဲလီၤဒုးဒီး အဝဲမၤစၢၤလိာ်သးဂၤစဲးဂၤစဲးလီၤဒုး ဖဲလီၤဒုးဒီး အတၢ်န့ၣ်ဒုး အဝဲမၤဝဲဝံၤလီၤဒုး ဆိကမိၣ်ဝဲဒၣ်အံၤဒုး ကအီၣ်လုၢ်ထံအီၣ်လုၢ်နိဝံၤလီၤဒုးဒီး ကဖီအီၣ်တ့ၤအီၣ်ဝံၤလီၤဒီး ကအီၣ်မ့ၤအီထံဝံၤလီၤဒုး ကမံလီၤနၤ. ဒီးဒိၣ်လီၤပာ်ဆီဒီးဝံၤလံအဃိန့ၣ်ဒုးဒီး အဝဲဒုး ကဘၣ်ကိၢ်ဘၣ်ဂီၤအဂုၤအဂၤတအိၣ်က့ဘၣ်နၤ. တဘျီဒုးဒီး အဝဲဒိၣ်လီၤဝဲဝံၤမၤလီၤပာ်ပသွဲသၣ်မိၢ်သၣ်ဝံၤလီၤဒုးဒီး အဝဲပာ်ထီၣ်ဝဲဒၣ်ဆီတဘ့ၣ်န့ၣ်လၢကပၤဝဲန့ၣ် ပာ်ထီၣ်ဝဲတၢ်ဖၢခိၣ်န့ၣ် ပာ်တၢ်ဖၢခိၣ်လီၤဒီး ဖဲလီၤဒုးဒီး ဒီသကိးသၢဂၤန့ၣ်ဒီး အီၣ်လုၢ်ဝဲထံန့ၣ် အီၣ်လုၢ်ဝဲဂၤဝံၤဂၤဂၤဝံၤဂၤလီၤဒုး ဖဲလီၤဒုးဒီး အီၣ်လုၢ်ထံဝံၤလၢာ်ကၠီသၢဂၤန့ၣ် အီၣ်လုၢ်ထံဝံၤလီၤဒုး ဖဲလီၤတဲလိာ်သးလံ တဲအံၤဒုး ပကလဲၤဖီဆီညၣ်လီၤ တဲဝဲ. ဒီးဖဲလီၤဒုးဒီး အဝဲဖီအဝဲဆီန့ၣ် ဒီးဖဲလီၤဒုးအသကိးလၢ အဝဲတဂၤဒီး အဝဲတဲဒၣ် သးဝဲသးကဒိထီၣ်လၢမ့ၤအီၤတဲ ဒီးဒိဒိထီၣ်န့ၣ်, ဒီးဖဲလီၤဒုဒီး လၢအဝဲတဂၤဟီဒုတဲဒၣ် တဲသးဝဲသးကဖီအီၣ်ဆီညၣ်လီၤတဲ, ဒီးဖဲလီၤဒုဒီးတၢ်န့ၣ်ဒုဟံးလီၤဝဲဒၣ် ဆီကပၤလၢအဝဲပာ်နုာ်ဝဲဒၣ်ဆီညၣ်လၢကပၤဝဲန့ၣ်သုနီၤ, တချုးလဲၤအီၤလၢထံဆၢကတီၢ်န့ၣ်, လၢဟံးလီၤဝဲဒၣ်ကပၤဒီးအတၢ်ဖှံရၤလဲၣ်နၤ, ဒီးဖဲလီၤဒုဒီး ဟံးလီၤကပၤတၢ်ဖှံလီၤဒုဒီး အဝဲတဆိကမိၣ်ဝဲတၢ်နီတမံၤယံဘၣ်, သနာ်က့အဝဲပာ်လီၤဝဲလီၤဒု အိးထီၣ်ဝဲဒီး တထံၣ်က့ၤလီၤဆီညၣ်နီတဒိၣ်, ဝ့ၢ်လီၤဒုဒီး အဝဲတဲဝဲဒၣ်ကိးခံဂၤန့ၣ် တဲဒၣ် တဲဝဲ, သကိးဧၢ တဲသုထံၣ်ယါ တဲဝဲ ဆီညၣ်တအိၣ်လီၤနီတလိၣ်လိၣ်ဘၣ်နၤ, ပှၢ်ဖဲလီၤဒု သၢဂၤန့ၣ်ဒု ဆိကမိၣ်ဝဲဒၣ်တဘၣ်လီၤဘၣ်, အံၤဒုမ့ၢ်တၢ်တနၤဒု ကဘၣ်မံဒံးဖဲယၤ, ကဘၣ်ဟးမံဖဲလဲၣ်နၤ, ပှၢ်ဖဲလီၤဒု အဝဲပျံၤတၢ်ဒိၣ်ထီၣ်လံနၤ, ဒီးဖဲအဝဲပျံၤတၢ်ဆၢကတီၢ်န့ၣ်ဒီး လၢအလီၢ်ခံန့ၣ် တၢ်သ့ၣ်ပာ်လီခီအလီၢ်န့ၣ်နီၤ, ဒီးလီခီန့ၣ် လီၤတဲာ်မးသီၣ်မးဘြူယါန့ၣ် အါဖဲလီၤဒု သၢဂၤန့ၣ် ဖုဒါဒီးထံၣ်ဒု, ပှၢ်ဖဲလီၤဒု ဆိကမိၣ်ဝဲဒၣ်တဘၣ်လီၤဘၣ်နၤ, ပှၢ်တဘျီဒု အဝဲဒု ကဘၣ်မ့ၢ်တၢ်လီၤတၢ်နၤ, ပှၢ်တၢ်တနၤဒု ကဘၣ်မံယါလဲၣ်ဝဲဒု, ပှၢ်ဆိကမိၣ်က့ၤဝဲတဘၣ်လီၤဘၣ်နၤ, ပှၢ်ဖဲလီၤဒုဒီး အဝဲဖီအီၣ်မ့ၤဝံၤလီၤဒု, ဒီးအီၣ်က့ၤဝဲဒၣ်မ့ၤဝါဝါန့ၣ်, အီၣ်က့ၤမ့ၤဝါဝါဝံၤလီၤဒု ဖဲလီၤဒုဒီး တဲလိာ်သးလံ တဲအံၤဒု ပကဘၣ်အိၣ်ဧါ ပကဘၣ်လဲၤဧါ ပကဘၣ်မၤယါလဲၣ်တဲဝဲ, ပှၢ်ဖဲလီၤဒု အသကိးလၢအဂၤဒီးတဂၤဒီးတဲဒၣ် တဲ, ဒီးတၢ်တနၤညါဒု ပကမံဆိယါတဲ, ပမံဆိဒီးတၢ်တနၤအံၤလီၤဒု, ဒီးလၢခံလီၤဒု ပကဟးဃုငါအိၣ်ဒီးလၢဟံၣ်လၢအသီယါနီၤ ဒီးဖဲလီၤဒု အဝဲတဲလီၤဝဲသးဒီးန့ၣ် တဲဒၣ် တဲ မ့ၢ်မံဒီးမံယါ, ပှၢ်မံတၢ်တနၤန့ၣ်ဒု တလိၣ်တဲဘၣ်ဟီ, လၢအဟံၣ်ကပၤသ့ၣ်မနုၤန့ၣ် တၢ်ဟဲတကျီညါဒူဒူဒါဒါတကးဒံးဘၣ်န့ၣ် လၢဟံၣ်ခိၣ်န့ၣ် သီၣ်မးရိရိရိ ဒ်သိးပှၤလီၤ ဒ်သိးပှၤလီၤတၢ်န့ၣ်သုနီၤ, အတၢ်န့ၣ်သီၣ်ရူရူရူ တကးဒံးဘၣ်န့ၣ် ပှၢ် အဝဲဒုဘံၣ်လီၤမဲာ်ဆၢကတီၢ်ဒီး လၢအခီၣ်ထံးန့ၣ် ပှၤဟဲသီၣ်တဂၤယလီၤ စွါ စွါ ပှၢ်တကးဒံးဘၣ်ဒီး ပှၢ်ဖဲတၢ်တနၤန့ၣ်ဒု အတၢ်န့ၣ်ဒုဂ့ၤအီၤဒီနၤယလီၤနၤ, အတၢ်သီၣ်မးဒူဒူဒါဒါလၢကြဲးသ့ၣ်မနုၤ ဒ်သိးကလံၤဟဲန့ၣ်သီၣ်မးအဘၣ် ပှၢ်ဖဲလီၤဒု ဆိကမိၣ်ဝဲလံ တၢ်တနၤဒု အဝဲဒု တၢ်လီၤတၢ်ဒုနီၢ်ကီၢ်ကီၢ်လီၤဝဲဒု, ပှၢ်ဖဲလီၤဒုဒီး ဒီသကိးသၢဂၤန့ၣ်ဒု တမံလီၤဘၣ်, အိၣ်ဒီးဝဲန့ၣ် အိၣ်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 လီၤတုၤလၢမုၢ်ဝါလီၤဒု ဝါ ဘိထီၣ်ကူဘိထီၣ်က့ၤအကၤ ဘိထီၣ်က့ၤအလီခီကပၤလၢာ်ကၠီန့ၣ်, တဘျီအံၤဒု ဆိကမိၣ်ဝဲဒု ဟးဃုအိၣ်လီၢ်တဘၣ်လီၤဘၣ် ဆိမ့ၢ်ဟံၣ်တဖျၢၣ်ဒုတအိၣ်လီၤဘၣ်, ပှၢ်အိၣ်တနၤနၤဒီးရၤထီၣ်တကဲးကဲး အိၣ်တနၤနၤဒီးရၤထီၣ်တကဲးကဲးအဃိန့ၣ်ဒု အိၣ်ဒီးအိၣ်တဘူၣ်လီၤယဘၣ်နၤ, အဖဲလီၤဒုဒီးတဲလီၤဝဲသးလံ တဲအံၤဒု ဟံၣ်တဖျၢၣ်ဒုဂ့ၤလၢပဟဲအိၣ်သၢဂၤမးတဲ, မ့ၢ်ဟဲအိၣ်ဘၣ်တဂၤဒုဝဲဒု ထီၣ်စိၣ်သံလံတဲဝဲ, ဒီးဖဲလီၤဒုဒီး တဲလီၤသးယါန့ၣ် တဲဒၣ် တဲ ဂ့ၤလၢပဟဲအိၣ်သၢဂၤယၤတဲ, ပမ့ၢ်ဟဲအိၣ်ဘၣ်တဂၤဒုတဲ ထီၣ်စိၣ်သံဝဲယၤတဲ, ပှၢ်ဖဲလီၤဒုဒီးအဝဲ တဲလီၤသးဝံၤလီၤဒု ဖဲလီၤဒုဒီး ဒီသကိးသၢဂၤန့ၣ်ဒု ဘိထီၣ်က့ၤအတၢ်ဘိၣ်တၢ်စၢၤဝံၤလီၤဒုဒီး ဖဲလီၤဒုဒီး အဝဲတဲဒၣ်ကစံၣ်လီၤက့ၤလၢဟံၣ်တဖျၢၣ်အပူၤလီၤနီၤ, လၢစံၣ်လီၤဆၢကတီၢ်လီၤဒု ဖဲလီၤဒုဒီး အတၢ်န့ၣ်လဲၤလီၤဝဲဃဲလီၤ လဲၤလီၤဒုဒီး အဝဲတိၢ်နီၣ်ဒီးဝဲတၢ်ဖါတံၢ်လၢအဝဲထံၣ်ဝဲဒၣ်လၢတၢ်အီၣ်စဲၣ်တဂၤန့ၣ်, လီၤဒုဒီး အဝဲတဲဝဲဒၣ်ဖါတံၢ်တဂၤန့ၣ် တဲဒၣ် ဖါတံၢ်ဧၢ တဲဝဲ အံၤဒု အိၣ်လၢဟံၣ်တဖျၢၣ်အပူၤတဘူၣ်လီၤဘၣ်တဲ, ကဘၣ်စံၣ်လီၤလီၤနၤ, ဖဲန့ၣ်ဆၢကတီၢ်ဖါတံၢ်တဂၤန့ၣ် ဟီဒု အဝဲဟဲကွဲဝဲဒၣ်ဒီး ဖုသးပှၢ်တဂၤယ့နၤ, ဒီးဖဲလီၤဒု ဖါတံၢ်တဂၤန့ၣ်တဲဘၣ်န့ၣ်, ဒီး ဖိဒိၣ်ခွါသ့ၣ်သုကစံၣ်လီၤသုကလဲၤဖဲလဲၣ်တဲ, အတဲဝဲ ဟံၣ်ဖျၢၣ်ပူၤအိၣ်ဘူၣ်လီၤဘၣ်ဖါတံၢ်တဲ, တနၤဒီးရၤထီၣ်ကဲးကဲး တနံၤဒီးရၤထီၣ်ကဲးကဲးတဲ, အတဲအိၣ်တဘူၣ်လီၤဘၣ်တဲဝဲ, ဒီးဖဲလီၤဒုဒီး ဖါတံၢ်တဂၤန့ၣ်တဲဘၣ်န့ၣ် အတဲ ဖိဒိၣ်သ့ၣ်တလိၣ်သူၣ်ကိၢ်သးဂီၤဘၣ်တဲ, ခဲခါဒုဒီး သးဟဲကွဲန့ၢ်သုဒီးဖုတဂၤမးတဲဝဲ, ဒီးဖုတဂၤဒုကလဲၤထီၣ်ကွၢ်ကွၢ်ဒၣ်လၢ သုဟံၣ်တဖျၢၣ်အပူၤန့ၣ်သုနီၤ, လၢသုငါအိၣ်ဟံၣ်တဖျၢၣ်အံၤန့ၣ်, ဒီးဖဲလီၤဒုဒီး အဝဲတဲဖါတံၢ်တဲ အတဲ ဖါတံၢ်ဧၢတဲဝဲ လဲၤထီၣ်ကွၢ်ကွၢ်ယၤတဲဝဲ, ဒီးဝဲဒု ပအိၣ်ဘၣ်ဘူၣ်လီၤလဲၣ်တဲဝဲ, ဖါတံၢ်တဂၤန့ၣ်တဲအီၤတလိၣ်ဘၣ်တဲ, ပကလဲၤထီၣ်ကွၢ်လီၤဒုဒီး မ့ၢ်မၤသးဒ်လဲၣ်န့ၣ်, ဒီးဒုဖုတဂၤန့ၣ် ကမၤဂ့ၤန့ၢ်သုယၤနီၤ, ဒီးဖဲလီၤဒုဒီး အဝဲတဲဝဲဒၣ် ဖါတံၢ်တဂၤန့ၣ်တဲ ဖါတံၢ်ဧၢတဲ တမ့ၢ်ပကစၢ်ဒုးဘၣ်ယၤဒု ဘၣ်သ့ၣ်ဒ်သိးပှၤဝါစံၣ်တဲပျူတဲပြၢလၢ်န့ၣ်ဒု ပမၤတသ့ဘၣ်, ဘၣ်မနုၤအဃိလဲၣ်န့ၣ် ခီဖျိလၢဟံၣ်တဖျၢၣ်ပငါအီၤအဃိန့ၣ်ဒုနီၤ, ဒီးဖဲလီၤဒုဒီး ဖါတံၢ်တဂၤန့ၣ် တဲဝဲန့ၣ် အၢ ဒီးသုငါသနာ်က့ဒီး ဖုတဂၤဒုကလဲၤထီၣ်ကွၢ်ကွၢ်ယၤနီၤ. ဒီးဖဲလီၤဒု လဲၤထီၣ်လဲၤထီၣ်န့ၣ် အဝဲက့ၤပိာ်ထီၣ်ကဒါဒီး ဖါတံၢ်တဂၤန့ၣ်ဒီးဖုတဂၤန့ၣ်အခံန့ၣ်နီၤ, ဒီးက့ၤထီၣ်ဆၢဝဲဒၣ်လၢဟံၣ်တဖျၢၣ်န့ၣ်ပူၤန့ၣ်, ဒီးဒုဖဲလီၤဒုဒီး အဝဲသ့ၣ်ယဲၢ်ဂၤန့ၣ် လဲၤထီၣ်ဝဲဒၣ်လၢဟံၣ်ပူၤန့ၣ်, လဲၤထီၣ်လီၤဒုဖဲလီၤဒုဒီး ဖုတဂၤန့ၣ်ဒု အဝဲတဲဝဲဒၣ် တၢ်ပိာ်ခွါဖိသၢဂၤနီၤ, တဲဒၣ် တၢ်လံၤဖိသ့ၣ်ဧၢ တဲဝဲ, အံၤဒု မ့ၢ်သုတမိၢ်သုသကိးလၢအပိာ်မုၣ်ဒု အိၣ်တဂၤယဲနၤ. ဒီးဖဲလီၤဒုဒီး ပှၤဒီသကိးသၢဂၤန့ၣ်ဒု တဲဝဲန့ၣ် အၢ တမိၢ်တကိးလၢအပိာ်မုၣ်ဒုတအိၣ်ဘၣ်နီၤ, သနာ်က့ဒု လၢပဟဲငါဟံၣ်တဖျၢၣ်အံၤဟံၣ်ကစၢ်ဒု ကဲဒၣ်မုၢ်ဂၤတဂၤန့ၣ်ဒု အပိာ်မုၣ်လီၤမးနီၤ. ဒီးဖဲလီၤဒုဒီး တၢ်ဖုတဂၤန့ၣ်ဟီဒီး အဝဲကျၢၤဝဲဒၣ်တၢ်တစဲးတမှဲၤယဲနၤ. ဒီးဖဲလီၤဒုဒီး တၢ်န့ၣ်ဒု အတၢ်လဲၤထီၣ်လီၤဒု ဘၣ်သ့ၣ်ဒု အဝဲကတူၢ်ဘၣ်ဝဲဒၣ်လၢတဲပြဲၢ်အိၣ်ယဲလီၤနီၤ. ဒီးဖဲလီၤဒုဒီး အဝဲတဲလီၤဝဲဒၣ် တၢ်ပိာ်ခွါသၢဂၤန့ၣ် တဲဒၣ်တၢ်လံၤဖိသ့ၣ်ဧၢ တဲ ဒီးအၢ ဟံၣ်ကစၢ်ဂ့ၤဂ့ၤနီၤ တဲ, ပှၤကညီလၢအပိာ်မုၣ်န့ၣ် သုမ့ၢ်သ့ၣ်ညါဟီဒုဒီး သုလဲၤကိးသ့လီၤမးနီၤ. ဘၣ်မနုၤအဃိလဲၣ်န့ၣ် ခဲခဲအီၤဒု ပကကိးလီၤက့ၤအီၤလၢနးမးနီၤ. ဒီးဖဲလီၤဒုဒီး အဝဲတဲဝဲဒၣ်ဖုတဂၤန့ၣ် တဲအၢ တဲ မ့ၢ်ယကန့ၣ်ဒီး ပကလဲၤကိးယၤနီၤ. ဒီးဖဲလီၤဒုဒီး ပိာ်သးခံဒီသကိးသၢဂၤန့ၣ်ဒု အဝဲလဲၤဝဲဒၣ်လၢ တၢ်မုၢ်ဘှၢ်လၢအဝဲသ့ၣ်ဟဲငါဝဲဒၣ်ဟံၣ်ဒီးစုပူၤတဂၤန့ၣ် လဲၤကိးလီၤဒု လဲၤတဲဝဲဒၣ်န့ၣ်နီၤ. လဲၤတဲဒၣ်အၢ တဲဝဲဒၣ်, ဒီးမုၢ်ဂၤဧၢ တဲ ခဲဒု ပလိၣ်ဘၣ်နတၢ်မၤစၢၤမး တဲ, ဒီးမ့ၢ်နဟဲလၢပအိၣ်သ့ယၤနီၤ. ဒီးဖဲလီၤဒုဒီး မုၢ်ဂၤတဂၤန့ၣ်ဟီဒု အဝဲတပာ်ဒိၣ်ပာ်ထီသးယံၤဘၣ်, အဝဲပိာ်သးခံလီၤဒုဒီး အဝဲလဲၤပိာ်ဝဲဒၣ် တၢ်ပိာ်ခွါဖိသၢဂၤန့ၣ်ခံန့ၣ် လဲၤလီၤဒု လဲၤတုၤဝဲဒၣ်ဖဲဟံၣ်တဖျၢၣ်န့ၣ်ဘျီဒုဒီး ဖဲန့ၣ်အဆၢကတီၢ်ဒီး အဝဲသ့ၣ်ဆ့ၣ်နီၤအိၣ်ဝဲဒၣ်လၢဖယါစ့ၤခီၣ်ထံးန့ၣ်သုနီၤ. ဒီးဖဲလီၤဒုဒီး အဝဲဖုသးပှၢ်န့ၣ်နီၤ အဝဲတဲလီၤလံနီၤ, အဝဲကိးလီၤဝဲဒၣ်ဒ်သိးနးန့ၣ် ဒ်သိးအဝဲကဟဲလီၤပူဝဲဒၣ်တၢ်မုၢ်ဘှၢ်တဂၤန့ၣ်သုနီၤ. ဒီးဖဲလီၤဒုဒီး ဖုသးပှၢ်န့ၣ် ရိးထီၣ်ဝဲတၢ်အူတၢ်ပီလီၤဒု အဝဲတဲဝဲန့ၣ်နီၤ, တဲဒၣ်ပှၤလၢအိၣ်ဖဲတဂၤန့ၣ်တဲ နဟဲကွၢ်ထံၣ် အီၤကိးဝဲတထံၣ်ထံၣ်အတၢ်တဟဲ, ကိးလီၤဝဲဒၣ်ပှၤလၢအအိၣ်ဖဲတဂၤအံၤ နဟဲကွၢ်ကွၢ်ထံၣ်နီၤ. ဒီးဖဲလီၤဒု အတၢ်ကိးဝဲဒၣ်သၢထံၣ်လီၤဒု အဝဲဟဲလီၤပူဝဲဒၣ်တၢ်မုၢ်ဘှၢ်တဂၤအံၤလီၤ. အဟဲလီၤပူလီၤဒု ဖဲလီၤဒုဒီး အဝဲတဲဝဲန့ၣ်နီၤ, တဲဒၣ်ဘၣ်မနုၤအဃိလၢ ပှၤဟဲအိၣ်ဝဲဖဲဟံၣ်တဖျၢၣ်အပူၤန့ၣ် နဘၣ်မၤပျံၤမၤဖုးအီၤဘၣ်မနုၤလဲၣ်နီၤ. ဒီးကါဒံးဘၣ်န့ၣ်ဒီး နလဲၤတသ့နက့ၤတသ့ မ့ၢ်မနုၤလဲၣ်နီၤ. ဖုတဂၤန့ၣ်သံကွၢ်လီၤဒု အဝဲတဲဝဲယလီၤနီၤ. တၢ်ဖုဘှၢ်တဂၤန့ၣ်ဒု အဝဲတမၤယံာ်မၤနီၢ်သးဒ်သိး တၢ်ဂုၤဂၤယံၤဘၣ်နီၤ, တဲပြဲၢ်ဂုၤဂၤယံၤဘၣ်. အဝဲဟဲတုၤန့ၣ် အဝဲတဲလီၤယလီၤနီၤ. ပှၤသံကွၢ်လီၤဒု အဝဲတဲဒၣ်အၢ တဲဝဲ သးဝဲဒၣ်လၢဟံၣ်တဖျၢၣ်အကစၢ်လီၤနီၤ. ဒီးဖဲလီၤဒုဒီး အဝဲတဲဒၣ် သးလဲၤသးက့ၤလၢအဂုၤအဂၤဒု သးလဲၤသးက့ၤတသ့ယံၤဘၣ်တဲ. အဃိန့ၣ်ဒု ပှၤမ့ၢ်ဟဲအိၣ်ဖဲဟံၣ်တဖျၢၣ်အပူၤဒုဒီး သးဟးထီၣ်ဟးလီၤဒုဒီး အဝဲသ့ၣ်ကနၢ်ဟူလီၤနီၤ. ဘၣ်မနုၤအဃိလဲၣ် သးကဲဟံၣ်ကစၢ်အဃိန့ၣ် သးတလဲၤသးတက့ၤနီတလိၣ်လိၣ်ဘၣ်အဃိန့ၣ်ဒု သးအိၣ်ဖဲဟံၣ်တဖျၢၣ်အပူၤလီၤ. ဘျီဒုဒီး ဖဲလီၤဒုဒီး ဖုတဂၤန့ၣ် တဲအီၤဒီး နအိၣ်ဟံၣ်တဖျၢၣ်အပူၤသ့ဝဲလဲၣ် တဲဝဲ. ဘၣ်မနုၤအဃိလဲၣ် နဲနသံလံအဃိန့ၣ်ဒု နကဘၣ်က့ၤလၢနလီၢ်နကျဲလီၤ. ဒီးဖဲလီၤဒု အဝဲတဲဒၣ်ဖုဂၤန့ၣ် တဲသးက့ၤသးလီၢ်သးကျဲတသ့ဘၣ် တဲဝဲ. ဘၣ်မနုၤလဲၣ်န့ၣ် သးဝဲဒၣ်သးဖိခံဂၤ တဲဝဲ. သးဖိခံဂၤန့ၣ်ဒုဒီး သးကဘၣ်ဟ့ၣ်ဒုးလီၤက့ၤ တၢ်မျၢ်ပလဲအိၣ်အဃိန့ၣ်ဒု ဒီးခဲဒုဒီး သးအိၣ်ခိးက့ၤတၢ်မျၢ်ပလဲတဘိၣ်န့ၣ်လီၤ တဲ. သးဟ့ၣ်လီၤသးဖိခံဂၤန့ၣ် မ့ၢ်ဝံၤလီၤဒုဒီး သးကလဲၤသးကက့ၤဒၣ်ဝဲနီၤ. တကးဒံးဘၣ်န့ၣ် သးဖိခံဂၤန့ၣ် ကမၤဘူၣ်မၤဘါက့ၤဒၣ်ဝဲ ကဒုးနဲၣ်က့ၤသးပူၤသးကျဲဒၣ်ဝဲနီၤ. ဒီးဖဲလီၤဒုဒီး အဝဲဖုန့ၣ်တဲဝဲအီၤန့ၣ် ဖုဂၤန့ၣ်တဲအီၤ အၢ မ့ၢ်ယဲန့ၣ်ဒု ပကမၢလီၤန့ၢ်နဖိခံတဂၤ ခံဂၤန့ၣ်သုနီၤ. ပမၢလီၤန့ၢ်နဖိခံဂၤန့ၣ် မ့ၢ်ဝံၤလီၤဒီး ဒီးဖဲလီၤဒုဒီး အဝဲမ့ၢ်ဟံးက့ၤဝဲတၢ်မျၢ်ပလဲဝံၤလီၤဒီး ကမၤဘူၣ်မၤဘါကနဲၣ်က့ၤဝဲနပူၤနကျဲလီၤဒုဒီး နကလဲၤနကက့ၤနီၤ. ဒီးဖဲလီၤဒု အဝဲအၢၣ်လီၤဝဲဒၣ်ဖုတဂၤန့ၣ်ယလီၤ. တဲဒၣ်အၢ တဲဝဲ ဒီး ပှၤမၤဘူၣ်မၤဘါတၢ်သးဟ့ၣ်ဒုးလီၤမ့ၢ်ဝံၤဒီး အမၤဘူၣ်မၤဘါမ့ၢ်ဝံၤလီၤဒုဒီး သးကလဲၤက့ၤဝဲဒၣ်ဝဲနီၤ. ဒီးဖုတဂၤန့ၣ် ကးဒီးဝဲန့ၣ် ဖုတဂၤန့ၣ်တဲအီၤဒီး မ့ၢ်ယဲန့ၣ်ဒု နတၢ်မျၢ်ပလဲန့ၣ်အိၣ်ဖဲလဲၣ်နီၤ. တဘျီန့ၣ်ဒု အဝဲတဲဒၣ်ဖုတဂၤန့ၣ်လီၤ. တဲဒၣ် အၢ သးတၢ်မျၢ်ပလဲန့ၣ် သးပာ်ခူသူၣ်ဂၤဖဲ ခါတဖျၢၣ်အပူၤန့ၣ်လီၤ တဲဝဲ. သနာ်က့ဖဲမဲၢ်ကလးတဘ့ၣ်န့ၣ် အလီၢ်ခံန့ၣ်လီၤ တဲ. ဒီးဖဲလီၤဒုဒီး အဝဲမ့ၢ်လဲၤဖီၣ်ဖျိဝဲလီၤဒုဒီး အဝဲကထံၣ်ဝဲလီၤနီၤ. ဒီးဖဲလီၤဒုဒီး ဖုတဂၤန့ၣ် တဲအီၤမ့ၢ်ယဲန့ၣ်န့ၣ်ဒုဂ့ၤလံနီၤ. ဒီးဖဲလီၤဒုဒီး အဝဲဖုဂၤန့ၣ်သံကွၢ်ဒ်န့ၣ်ဝံၤလီၤဒုဒီး အတၢ်န့ၣ်ဒု အဝဲဖုဂၤန့ၣ်ဝီထွဲးထီၣ်က့ၤလီၤဒုဒီး အဝဲထွဲးထီၣ်က့ၤလီၤနီၤ. တုၤမ့ၢ်လၢအဝဲထွဲးထီၣ်က့ၤလီၤဒု ပှၢ်ဖဲလီၤတၢ်မုၢ်ဘှၢ်တဂၤန့ၣ် လီၤဘှံးလီၤတီၤလီၤတၢ် အဝဲဟဲလီၤပူတၢ်မုၢ်ဘှၢ်တဂၤန့ၣ်. ဒီးဖဲလီၤဒုဒီး ဖုတဂၤန့ၣ် သံကွၢ်တၢ်မုၢ်ဘှၢ်တဂၤန့ၣ်န့ၣ် သံကွၢ်တၢ်မုၢ်ဘှၢ်တဂၤန့ၣ်လီၤဒု ဖဲလီၤဒုဒီး တၢ်မုၢ်ဘှၢ်တဂၤန့ၣ် အတဲဝဲန့ၣ် တဲဒၣ်အၢ တဲ ဒီးအဖိန့ၣ်ဒု တဲကဲဒၣ်သးဖိဒိၣ်ယံလီၤမးနီၤ. ဒီးအဖိခံဂၤန့ၣ်ဒု အတၢ်လဲၤအိၣ်လၢဝ့ၢ်ပူၤနီၤ. ဒီးဖဲလီၤဒု အဖုတဂၤန့ၣ်တဲဘၣ်န့ၣ် အမ့ၢ်လဲၤအိၣ်လၢဝ့ၢ်ပူၤဒီး နမၢလီၤက့ၤအီၤမးနီၤ. ဒီးကဟဲက့ၤဟံးဒၣ်ဝဲလၢအပၢ်ခိးဂၤဝဲတၢ်မျၢ်ပလဲဘိၣ်န့ၣ်, ဒီးဒီပုၢ်ဝဲၢ်ခံဂၤန့ၣ်ဒီး ကဟ့ၣ်နီၤလီၤသးယါနီၤ. ဒီးဖဲလီၤဒုဒီး အဝဲတဲဝဲတၢ်မုၢ်ဘှၢ်တဂၤန့ၣ်ဝံၤလီၤဒုဒီး တၢ်မုၢ်ဘှၢ်တဂၤန့ၣ်ညါက့ဒု အတၢ်န့ၣ်ဒု မၢလီၤက့ၤဝဲဒၣ်အဖိဒိၣ်ခံဂၤန့ၣ်လီၤဒုဒီး အဖိဒိၣ်ခံဂၤန့ၣ်ဟဲက့ၤဝဲန့ၣ်, တုၤမ့ၢ်လၢအဖိဒိၣ်ခံဂၤန့ၣ်ဟဲက့ၤလီၤဒု ဖဲလီၤဒုဒီး အဝဲတဲပၠးနာ်က့ၤဝဲဒၣ်အဖိဒိၣ်ခံဂၤန့ၣ် တဲဒၣ်အံၤဒုတဲ လၢညါခါန့ၣ် သုမိၢ်န့ၣ် ခီဖျိလၢအဝဲမၤဝဲစံးဘှီအံၤဘၣ်ဃးတၢ်မျၢ်ပလဲအဃိန့ၣ်ဒုဒီး ခဲခါဒုဒီး သုပၢ်န့ၣ်ဒု အဝဲပာ်ဃာ်န့ၢ်သုဂီၢ်နီၤ. ဒီးတကးဒံးဘၣ်န့ၣ် သုပၢ်ဒုခီဖျိလၢအဝဲသံသနာ်က့ဒု တလဲၤတက့ၤနီတလိၤလိၤဘၣ် အိၣ်ခိးဃာ်ဝဲတၢ်မျၢ်ပလဲတဘိၣ်န့ၣ်လီၤ. အဃိန့ၣ်ဒု ခဲခါဒုဒီး အဝဲခိးဃာ်လၢကဟ့ၣ်ဒုးဂ့ၤသုဒီး သုကဟံးဂ့ၤနီၤ. ဒီးဖဲလီၤဒုဒီး ဒီပုၢ်ဝဲၢ်ခံဂၤန့ၣ်ဒု တဲလီၤဝဲသးန့ၣ် တဲမ့ၢ်န့ၣ်န့ၣ်ဒု မုၢ်ဂၤဧၢတဲ ဒီးပပၢ်ပာ်ဃာ်န့ၢ်ဝဲဖဲလဲၣ်တတီၤလဲၣ်နီၤ. ဒီးဖဲလီၤဒုဒီး အဝဲတဲဝဲန့ၣ် တဲဒၣ်ဖဲခါအိၣ်တဖျၢၣ်န့ၣ် တဲဝဲ မဲၢ်ကလးဖီလာ်န့ၣ်တဲ ဒီးတၢ်ပိာ်ဒုကအိၣ်ဝဲဖဲန့ၣ်တပိာ်တဲဝဲ သုဖီၣ်ကွၢ်လီၤဒုဒီး သုကထံၣ်လီၤနီၤ. ဒီးဒီပုၢ်ဝဲၢ်ခံဂၤန့ၣ်ဒု အဲၣ်လီၤကွံလီၤသးယဲၢ် တဘျီဒုဒီး အဝဲလဲၤထီၣ်ကွၢ်ဒၣ်ဟံၣ်တဖျၢၣ်န့ၣ်အပူၤဒီး လၢခါတဖျၢၣ်န့ၣ် ဒ်ပှၤနဲၣ်အီၤအသိးနီၤ. ဒီးဖဲလီၤဒုဒီး လဲၤလဲၤမၤလီၤပှီၢ်ဝဲဒၣ်အပိာ်တပိာ်လီၤဒုဒီး လဲၤကွၢ်လီၤဒုဒီး ထံၣ်ဝဲနီၢ်ကီၢ်န့ၣ် ထံၣ်ဝဲလီၤဒုဒီး ဖဲလီၤဒီပုၢ်ဝဲၢ်ခံဂၤန့ၣ်ဒု တဲလီၤသးလံ တဲဒၣ်အံၤဒု မိၢ်မိၢ်ဒီးပၢ်ပၢ်ပာ်တ့ၢ်က့ၤန့ၢ်ပှၤတၢ်ဝဲဒုတဲ ပကမၤဘူၣ်က့ၤအီၤနီၤ. ဘၣ်မနုၤအဃိလဲၣ်န့ၣ် ပကမၤဘူၣ်ဒီး ပကမၤဘူၣ်က့ၤဃုာ်န့ၣ်ဒီးအဝဲသ့ၣ်အဂီၢ်နီၤ. ဒီးဖဲလီၤဒုဒီး တၢ်တဲတၢ်န့ၣ်ဒု ဒီပုၢ်ဝဲၢ်ခံဂၤန့ၣ်ဒု တဟံးဝဲအါအါထဲန့ၣ်ကဲဆိဘၣ် ဟံးက့ၤဝဲဂၤစဲးဂၤစဲးဒီးအဂုၤအဂၤလၢန့ၣ်ဒု မၤဘူၣ်က့ၤဝဲလီၤဒုဒီး နဲၣ်က့ၤဝဲဒၣ်အပၢ်ဒီးကျဲမိၢ်ကျဲလီၤဒု ဖဲလီၤဒုဒီး အတၢ်န့ၣ်ဒု တုၤမ့ၢ်လၢလၢနဲၣ်က့ၤဝဲဒၣ်အပၢ်ကျဲဝံၤမိၢ်မိၢ်နီၢ်နီၢ် မၤဘူၣ်က့ၤဝဲဒၣ်ကကနးနးလီၤဒုဒီး တုၤမ့ၢ်လၢခံလီၤဒု အဝဲဒီပုၢ်ဝဲၢ်ခံဂၤန့ၣ် မၤဘူၣ်ဒၣ်ဝဲဒီးက့ၤလီၤက့ၤဝဲလၢဝ့ၢ်အိၣ်န့ၣ် လၢခံလီၤဒု အဟံၣ်တဖျၢၣ်န့ၣ်ပူၤန့ၣ်ဒု တၢ်ဒီသကိးသၢဂၤန့ၣ်ဒု မံထဲလဲၣ်ထဲလဲၣ်န့ၣ် တၢ်တလီၤနီတမံၤမံၤဘၣ်, တၢ်တသီၣ်တသဲလီၤဘၣ်. ဒီးဖဲလီၤဒုဒီး ဒီသကိးသၢဂၤန့ၣ်ဒု အိၣ်ဝဲဖဲန့ၣ်ဘျဲလီၤဒု ဖဲလီၤဒု အဝဲပျီက့ၤလီၢ်ကျဲလီၤဒုဒီး ပှၤလဲၤထီၣ်အိၣ်က့ၤဝဲဒၣ် တဖုဝံၤတဖုနီၤ. သနာ်က့ဒု တၢ်ကလီၤတၢ်ကဟဲဆီၣ်ပျံၤအီၤဒု တအိၣ်လီၤနီတဘျီဘျီဘၣ်. ဒီးဖဲလီၤဒုဒီး ဟံၣ်တဖျၢၣ်န့ၣ်ဒုဒီး ပှၤအိၣ်က့ၤဝဲဒၣ်ဘူးက့လီၤနီၤ. တုၤမုၢ်မဆါန့ၣ် ပှၤငါအိၣ်ဝဲဒၣ်ထီဘိလီၤနီၤ. အဃိန့ၣ်ဒုဒီး တၢ်လီၤပျံၤဖိတဖျၢၣ်ဒု ကတၢၢ်ဖဲယ့လီၤနီၤ. အဃိဒီပုၢ်ဝဲၢ်မုၢ်ဂၤဖါတံၢ်ကိးဒ်နီၢ်ဂၤဒဲး, ဒီးတၢ်တဲဖိတဖျၢၣ်ဒု မ့ၢ်လီၤတဲာ်မ့ၢ်ကမၣ်မ့ၢ်တလၢမ့ၢ်တပှဲၤအီၤဒီးဝံသးစူၤနီၤ. ဒီပုၢ်ဝဲၢ်မုၢ်ဂၤဖါတံၢ်လၢဒိကနၣ်ဘၣ်အံၤ တၢ်လၢပျၢၤဖိမ့ၢ်ဂ့ၤ တၢ်လီၤပျံၤဖိမ့ၢ်ဂ့ၤ မိၤဆိမ့ၢ်ဂ့ၤနီၤ, ကိးဒ်နီၢ်ဂၤဒဲး ကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါ နၤလၢအဂ့ၤတၢ်ဘျုး.